ဝံသးစူၤ ပဝဲကိးဒံနီၢ်ဂၤဒဲး ပကဂဲၤဆၢထၢၣ် ဒီးပကသးဝံၣ်သကိး ပပိာ်မုၣ်ကရၢမီထိ တၢ်သးဝံၣ်လၢအဆိန့ၣ်လီၤ. လၢယဟံၣ်ဒၣ်ယဲအပူၤ, ယထံၣ်န့ၢ်တၢ်မုာ်, လၢယဟံၣ်ဒၣ်ယဲအပူၤ, တၢ်အဲၣ်တၢ်ကွံအိၣ်ဧါ, ယဟံၣ်ဖိဃီဖိတဖၣ်, အိၣ်ဒီးတၢ်သးဖှံဧါ, မ့ၢ်ယကဲပှၤလၢအမၤ မုာ်ယဟံၣ်ဖိစ့ဧါ, ထီထီ အသးမ့ၢ်အိၣ်ဒံးဝဲဒီးယၤ, ဟံၣ်ဖိတဖၣ်ထံၣ်န့ၢ်တၢ်မုာ်သ့ဧါ, ကအိၣ်ထဲတၢ်သးဖှီၣ်, ဒီးတၢ်သူၣ်ကိၢ်သးဂီၤ, ယွၤတၢ်ဆိၣ်ဂ့ၤကဟးဖးနီၢ်ယၤ. သးစု တၢ်ဆီလီၤသးမ့ၢ်အိၣ်နီၢ်ယၤ, ဟံၣ်ဖိတဖၣ်ကထံၣ်န့ၢ်တၢ်အမုာ်, တၢ်သူၣ်ဖှံတၢ်သးညီ, ဒီးတၢ်သူၣ်ခုသးခု, ယွၤတၢ်ဆိၣ်ဂ့ၤကလုၢ်ပိာ်က့ၤယၤ. နံၤယမၢအဂ့ၤတဂၤ, မ့ၢ်ယအိၣ်မူယဲဧါ, လၢယဟံၣ်ဖိဃီဖိဂီၢ်, ယကူၣ်တၢ်သ့စ့ဧါ, ယကဲအဒိၣ်ဂ့ၤတဲဘၣ်, လၢယဖိမဲာ်ညါ, မ့ၢ်ယကဲတၢ်ဆူးတၢ်မဲ လၢယဟံၣ်ဖိဂီၢ်ဧါ. ထီထီ အသးမ့ၢ်အိၣ်ဒံးဝဲဒီးယၤ, ဟံၣ်ဖိတဖၣ်ထံၣ်န့ၢ်တၢ်မုာ်သ့ဧါ, ကအိၣ်ထဲတၢ်သးဖှီၣ်, ဒီးတၢ်သူၣ်ကိၢ်သးဂီၤ, ယွၤတၢ်ဆိၣ်ဂ့ၤကဟးဖးနီၢ်ယၤ. သးစု တၢ်ဆီလီၤသးမ့ၢ်အိၣ်ဒီးယၤ, ဟံၣ်ဖိတဖၣ်ကထံၣ်န့ၢ်တၢ်အမုာ်, တၢ်သူၣ်ဖှံတၢ်သးညီ, ဒီးတၢ်သူၣ်ခုသးခု, ယွၤတၢ်ဆိၣ်ဂ့ၤကလုၢ်ပိာ်က့ၤယၤ. ပဃ့ဘါထုကဖၣ်. ကစၢ်သးဘိယွၤဧၢ, တၢ်ဘျုးဒိၣ်နီၢ်မးန့ၣ်လီၤ. ပမ့ၢ်ကွၢ်လီၤဘူးကတၢၢ်စးထီၣ်လီၤ ပဂဲၤဆၢထၢၣ်ဂီၤထၢၣ်သၢ တုၤဃီၤလၢဆၢကတီၢ်နၣ်ရံၣ်ခဲအံၤ, ဒီးတကးဘၣ်ပအိၣ်ဘၣ်လၢနဂၢၢ်ပူၤလၢတၢ်သဘျ့အဃိ ပၢ်ဧၢ, တၢ်ဘျုးလီၤ. စံးဘျုးနၤလၢသးဒီဖျၢၣ်ညါန့ၣ်လီၤ. ဒီးတချုးလၢပလဲၤဒံးလၢ ပဘူၣ်ထီၣ်ဘါထီၣ်နၤဆၢကတီၢ်ဒံးဘၣ်ဒီးပၢ်ဧၢ, ပစံးဘျုးနၤဒိၣ်နီၢ်မးလၢပအိၣ်ဘၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢမၤလိယုၢ်ပှၤနကလုၢ်ကထါမ့ၢ်ဂ့ၤ, တၢ်သူၣ်ဝံၣ်သးဆၢသ့ၣ်တဖၣ်မ့ၢ်ဂ့ၤ, ပအိၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်ဒ်သိးအံၤအဃိ ပစံးဘျုးနၤ, စံးဘၣ်မ့ၢ်သ့ၣ်တၢ်အိၣ်မူတတီၤတီၤကိးဒံနီၢ်ဂၤဒဲး, ဒီးတကးဒံးဘၣ်ဆၢကတီၢ်နၣ်ရံၣ်ခဲအံၤ လၢသးတဖျၢၣ်ဃီ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ပကရ့လိာ်မုာ်လိာ်ဘၣ် ပကရ့လိာ်မုာ်လိာ်ပသးဒီးနၤလီၤ. အဃိပၢ်ဝံသးစူၤလီၤ. အိၣ်ဒီးပှၤ ပၢၤပှၤ ဟ့ၣ်ပှၤလၢနီၢ်ခိဂံၢ်ဘါနီၢ်သးအဂံၢ်ဘါလၢလၢပှဲၤပှဲၤ, ဒီးကစၢ်သးမုၢ်စီဆှံကစၢ်မၤတၢ်လၢပသူၣ်ကံၢ်ပသးလဲပူၤ ကန့ၢ်ဝဲမျးကယၤပှဲၤပှဲၤ, ကစၢ်အကလုၢ်ကထါလၢပကနၢ်ဟူအီၤ ပကတိၢ်န့ၢ်အီၤ ဂ့ၤကတၢၢ်ဖီခိၣ်အဂီၢ်, ဒုးနၢ်ပၢၢ်ပှၤ ဒုးကူၣ်သ့ပှၤ ဆိၣ်ဂ့ၤပှၤ, ဆိၣ်ဂ့ၤဘၣ်မုၢ်တဟါညါအံၤ, က စၢ်ဖိခွါလုၢ်ဒိၣ်ပှ့ၤဒိၣ် လၢခံခီအံၤနီၢ်ပှၤလၢကစၢ်သးဘိယွၤအကလုၢ်ကထါစ့ၢ်ကီး ဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤထူထူတီတီစ့ၢ်ကီးန့ၣ်တက့ၢ်. ပနၣ်ရံၣ်ပဆၢကတီၢ်လၢအိၣ်လီၤတဲာ်န့ၣ် ပဒိးအၢၣ်လီၤလၢနစုပူၤလီၤပၢ်ဧၢ, ဝံသးစူၤလီၤအိၣ်ဒီးပှၤန့ၣ်တက့ၢ်. လၢပခိၣ်သးဘိယ့ၣ်ၡူးခရံာ်မံၤပဃ့နၤ, ဒီးပစံးဘျုးနၤလီၤပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကဖးဒိကနၣ် ကစၢ်သးဘိယွၤအကလုၢ်ကထါတဆၢလီၤ. တဆၢ, 1 တံၤမသ့း အဆၢဒိၣ် 5 အဆၢဖိ 4 ခး, 1 တံၤမသ့း အဆၢဒိၣ် 5 အဆၢဖိ 4 ခး, မ်အဝဲသ့ၣ်မၤလိဆိတၢ်ယူးယီၣ်ယွၤလၢအဟံၣ်ဒၣ်ဝဲအပူၤ, ဒီးလိးက့ၤအမိၢ်အပၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, တၢ်အံၤမ့ၢ်တၢ်ဘၣ်ယွၤအသးလီၤ. မ်အဝဲသ့ၣ်မၤလိဆိတၢ်ယူးယီၣ်ယွၤလၢအဟံၣ်ဒၣ်ဝဲအပူၤ, ဒီးလိးက့ၤအမိၢ်အပၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, တၢ်အံၤမ့ၢ်တၢ်ဘၣ်ယွၤအသးလီၤ. ပဝဲကိးဒံၣ်နီၢ်ဂၤဒဲးလီၤ. ပကသးဝံၣ်စံးထီၣ်ပတြၢၤကစၢ်သးဘိယွၤ လၢဖဲမုၢ်ကၢၢ်ပသရၣ်မုၣ် အဝဲသးဝံၣ်စၢၤပှၤလီၤ. ဖဲထါအသီ 90, ထါအသီ 90, သးခုလၢယ့ၣ်ၡူးဂဲၤဆၢထၢၣ်အမုၢ်နံၤ, သးခုလၢယ့ၣ်ၡူးဂဲၤဆၢထၢၣ်အမုၢ်နံၤ, အိၣ်ဝဲဒၣ်လွံၢ်ဆၢ ဝံသးစူၤ ပကသးဝံၣ်အီၤကိးဆၢဒဲး. ဒိၣ်နီၢ်မးန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤပှၤစီဆှံကိးဒံးနီၢ်ဂၤဒဲး လၢသးအိၣ်စံးထီၣ်ပတြၢၤ ကစၢ်သးဘိယွၤမ့ၢ်ဂ့ၤ, ဒီးပဖံလၢဆှၢပှၤလၢတၢ်ဒ်မ့ၢ်ဂ့ၤ ပစံးဘျုးဘၣ်သုဒိၣ်နီၢ်မးလီၤ. အခဲအံၤန့ၣ် ပဟ့ၣ်လီၤတၢ်ဆၢကတီၢ် လၢပတံၤသရၣ်ဒိၣ် ဝီလ့းညါအစုပူၤ လၢကဟ့ၣ်ခီဟ့ၣ်နီၤပှၤလၢ ကစၢ်သးဘိယွၤအကလုၢ်ကထါအဂီၢ်န့ၣ်လီၤ. သးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်လီၤ. အပူၤကွံာ် စရၤသီ ရၤဒိၣ် တၢ်အိၣ်ဖှိၣ်သရၣ်ဝဲဆဲးကျိးယၤ, ဒီးသုကွၢ်ယၤလၢတဟါညါအံၤန့ၣ်ချုးဧါ, ဒီးယစံးအီၤလၢချုးကစီဒီ, ဒီးအဝဲဒၣ်ဟ့ၣ်ယၤတၢ်ခွဲးတၢ်ယာ် လီၤဆီဒၣ်တၢ်လၢ ပဘူၣ်သကိးဘါသကိးတၢ်လ့တၢ်အကတၢၢ်တနွံမ့ၢ်နီၤ, အဝဲန့ၣ်ပကိးလၢ နွံစီဆှံ, ဒီးအဝဲဒၣ်ဟ့ၣ်ယၤတၢ်ခွဲးတၢ်ယာ်ဒီး လၢမုၢ်ဟါနၣ်ရံၣ်အံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဘၣ်ဃးဒီးကစၢ်ခရံာ်အဝဲဒၣ်အတၢ်ကတိၤ လၢထူၣ်စုညါအလိၤအါထံၣ်အကျါန့ၣ် တထံၣ်လၢအဖျါဖဲလံာ်ယိၤဟၣ်အဆၢဒိၣ် 19 အဆၢဖိ 26 တုၤလၢ 27. မၤသးဒ်န့ၣ်ဒီး ယ့ၣ်ၡူးထံၣ်အမိၢ်ဒီးအပျဲၢ်အဘီၣ်လၢအအဲၣ်ဝဲတဂၤန့ၣ် ဆၢထၢၣ်ဒီးစံးဘၣ်အမိၢ်, ပိာ်မုၣ်ဧၢ, ကွၢ်ကွၢ်, နဖိခွါလီၤ. တုၤနုၤတစုစံးဘၣ်အပျဲၢ်အဘီၣ်, ကွၢ်ကွၢ်, နမိၢ်လီၤ. လၢအဆၢကတီၢ်န့ၣ်အလီၢ်ခံဒီး အပျဲၢ်အဘီၣ်တဂၤန့ၣ် က့ၤစိာ်အီၤဆူအအိၣ်အလီၢ်ဒၣ်ဝဲလီၤ. လံာ်စီဆှံတတီၤအံၤ ပဖးဒီးပနၢ်ပၢၢ်အီၤသ့ဝဲလၢကစၢ်ခရံာ်အဝဲဒၣ် ဘၣ်ဃးဒီးဒူၣ်ဖိထၢဖိန့ၣ် အဝဲဒၣ်ပာ်ဒိၣ်ဝဲဒၣ် တၢ်ဆၢကတီၢ်လၢခံကတၢၢ် ဒၣ်လဲာ်န့ၣ် အဝဲဒၣ် တဲဝဲအမိၢ် ဒီးတဲဝဲအပျဲၢ်အဘီၣ်သ့ၣ်တဖၣ် အဒီပုၢ်ဝဲၢ်သ့ၣ်တဖၣ်, ဒီးပကွၢ်လၢလံာ်အခီပညီပူၤန့ၣ် ပတထံၣ်လီၤလီၤဆီဆီနာ်သက့န့ၣ် အဝဲအံၤန့ၣ် မ့ၢ်ကစၢ်ခရံာ်အတၢ်ပာ်သူၣ်ပာ်သး လၢမိၢ်ဒီးဖိ ဒီးဒူၣ်ဖိထၢဖိသ့ၣ်တဖၣ် အတၢ်ဘၣ်ထွဲလိာ်အသး, အဃိဒီး တၢ်ဆိကမိၣ်ဟဲနုာ်လီၤလၢယသးပူၤ လၢဆၢကတီၢ်နၣ်ရံၣ်အံၤန့ၣ် ဘၣ်ဃးဒီးပဒူၣ်ဖိထၢဖိသ့ၣ်တဖၣ် ပဘၣ်တၢ်တၤပှၤလၢတၢ်အကလုာ်ကလုာ်မျိုးမျိုး လၢပတၢ်အိၣ်မူအိၣ်ဂဲၤ ဘၣ်ဃးဒီးဒူၣ်ဖိထၢဖိအမူအရာ် ဖိလံၤသ့ၣ်တဖၣ် ဘၣ်ဃးဒီးတၢ်ဖံးတၢ်မၤ ဘၣ်ဃးဒီးတၢ်အကလုာ်ကလုာ်မျိုးမျိုး တၢ်ပၢတၢ်ပြးထံဂ့ၢ်ကီၢ်ဂ့ၢ် အဃိဒီး အလီၢ်အိၣ်လၢပကဘၣ်ဆိကမိၣ်က့ၤ ပဒူၣ်ဖိထၢဖိအဂ့ၢ်အကျိၤ ဒီးပှၤပၢၤလီၢ်ဆ့ၣ်နီၤဖးထီၣ်ဝဲ လံာ်စီဆှံတတီၤဖဲ 1 တံၤမသ့း အဆၢဒိၣ် 5 ဆၢဖိ 4 ခ န့ၣ်, မ်အဝဲသ့ၣ်မၤလိာ်ဆိတၢ်ယူးယီၣ်ယွၤ လၢအဟံးဒၣ်ဝဲအပူၤ, ဒီးလိးက့ၤအမိၢ်အပၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, တၢ်အံၤမ့ၢ်တၢ်ဘၣ်ယွၤအသးလီၤ. ဘၣ်ဃးဒီးဒူၣ်ဖိထၢဖိအတၢ်ဘၣ်ထွဲ, ဒီးလံာ်စီဆှံတဆၢအံၤအံၤန့ၣ် ပာ်ဖျါထီၣ်ဝဲဒၣ် ဘၣ်ဃးဒီးတၢ်ယူးယီၣ်ယွၤလၢပဒူၣ်ဖိထၢဖိအပူၤ အဝဲအံၤမ့ၢ် တၢ်တမံၤလၢပဟ့ၣ်ဆၢက့ၤ ပမိၢ်ပပၢ်သ့ၣ်တဖၣ်အဘျုးအဖှိၣ် တဘျီဃီမ့ၢ်တၢ်ဘၣ်ယွၤအသး အဃိဒီး လၢမုၢ်ဟါနၣ်ရံၣ်အံၤန့ၣ် ယအဲၣ်ဒိးဒုးဆိကမိၣ်ပဝဲသ့ၣ်တဖၣ် ဘၣ်ဃးဒီးပဒူၣ်ဖိထၢဖိအတၢ်ဘၣ်ထွဲသ့ၣ်တဖၣ်, ဒီးတၢ်ကတဲာ်ကတီၤက့ၤပဒူၣ်ဖိထၢဖိအတၢ်အိၣ်မူအိၣ်ဂဲၤတဂၤဘၣ်တဂၤ လၢပတၢ်အိၣ်မူအိၣ်ဂဲၤအပူၤ, တၢ်ဂ့ၢ်တၢ်ကျိၤ လၢယဃုထံၣ်လၢလံာ်စီဆှံပူၤ, ပှၤလၢအကတဲာ်ကတီၤက့ၤ အဒူၣ်ဖိထၢဖိအတၢ်အိၣ်မူအဂ့ၢ်တနီၤ, သၢဂၤလွံၢ်ဂၤန့ၣ် ယအဲၣ်ဒိးပာ်ဖျါထီၣ်အဝဲသ့ၣ်တၢ်အိၣ်မူအဂ့ၢ်, လၢအမ့ၢ်ပှၤသ့ၣ်တဖၣ်လၢအကတဲာ်ကတီၤက့ၤဒူၣ်ဖိထၢဖိ, မုၢ်မဆါတနံၤညါအံၤန့ၣ် ပတၢ်အိၣ်မူအိၣ်ဂဲၤဒ်ဒူၣ်ဖိထၢဖိအသိးန့ၣ် မ့ၢ်တၢ်အိၣ်မူအိၣ်ဂဲၤလၢတၢ်ဘၣ်ကစၢ်ယွၤအသးကစီဒီဧါ. အဝဲအံၤမ့ၢ်တၢ်လၢအကါဒိၣ်လီၤ. ဒီးအဂၤတမံၤန့ၣ် ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပတၢ်အိၣ်မူအိၣ်ဂဲၤ မ့ၢ်ခရံာ်ဖိအဒူၣ်ဖိထၢဖိဒၣ်ကယၢၢ်, မ့ၢ်ပတၢ်အိၣ်မူအိၣ်ဂဲၤသ့ၣ်တဖၣ်န့ၣ် မ့ၢ်ပကတဲာ်ကတီၤက့ၤပသးကစီဒီဧါ. လၢဆၢကတီၢ်နၣ်ရံၣ် ကစၢ်ခရံာ်ဝဲဒၣ် တူၢ်သံအသးလၢပဂီၢ်လီၤ. အဃိဒီးပကဘၣ်အိၣ်ဒီးတၢ်ကတဲာ်ကတီၤပသး, ကစၢ်ခရံာ်နီၢ်ကစၢ်ဒၣ်ဝဲအိၣ်ဒီးတၢ်ကတဲာ်ကတီၤသး လၢအတၢ်ဖံးတၢ်မၤလၢဟီၣ်ခိၣ်တဘ့ၣ်အံၤအချၢ စးထီၣ်လၢအခီၣ်ထံးတုၤလၢအကတၢၢ်. အဃိဒီး ပကဆိကမိၣ်သကိး ပှၤသ့ၣ်တဖၣ်လၢလံာ်စီဆှံပူၤလၢအိၣ်ဒီးတၢ်ကတဲာ်ကတီၤက့ၤဒူၣ်ဖိထၢဖိ, အခီၣ်ထံးတၢတဂၤန့ၣ် မ့ၢ်ဝဲဒၣ်စီၤတံၤမသ့းအဖံ နီၢ်လိအ့ၣ် ဒီးအမိၢ်နီၢ်အူနံၣ်က့ၤ. ပမ့ၢ်ဖးအဝဲသ့ၣ်အဂ့ၢ်အကျိၤန့ၣ် ဖံနီၢ်လိအ့ၣ်အဝၤန့ၣ်တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်. မ့ၢ်ပှၤတဂၤလၢတခီဘီမုၢ် ဘါတၢ်ဝီတၢ်ဖီၣ်, ဘၣ်ဆၣ်ဒီးအဝဲဒၣ်သံဝဲဒၣ် ဒီးအမါနီၢ်လိအ့ၣ်န့ၣ် အဖိမုၣ်နီၢ်အူနံၣ်က့ၤစ့ၢ်ကီး မ့ၢ်မုၣ်ကမဲ, ဒီးအဝဲသ့ၣ်မ့ၢ်မုၣ်ကမဲခံဂၤလၢာ်. ဒီးလၢအဝဲသ့ၣ်အဟံၣ်န့ၣ် အလံၤဒီးအဖိန့ၣ် မ့ၢ်ဝဲဒၣ်စီၤတံၤမသ့း. ဒီးလၢလံာ်စီဆှံပူၤတၢ်ပာ်ဖျါန့ၣ် ဖံတဂၤအံၤန့ၣ် အဝဲဒၣ်ဒုးဒိၣ်ထီၣ် အလံၤစီၤတံၤမသ့း လၢကစၢ်ယွၤအကလုၢ်ကထါ လၢတၢ်မ့ၢ်တၢ်တီအကျဲ, ဒီးအဝဲဒၣ်သိၣ်လိသီလိဝဲ. လံာ်ပူၤန့ၣ်ပာ်ဖျါဝဲဒၣ်စီၤတံၤမသ့းန့ၣ် မ့ၢ်ဝဲဒၣ်ပှၤဖိသၣ်တဂၤလၢ အိၣ်ဒီးတၢ်ကတိၤအါ သံကွၢ်တၢ်ဆူၣ်, ဒီးပထံၣ်ဘၣ်ဖံနီၢ်လိအ့ၣ်တဂၤအံၤန့ၣ် အဝဲဒၣ် လံၤတဂၤအံၤတၢ်ဒိၣ်ထီၣ် ကဒိၣ်ထီၣ်လၢနီၢ်ခိနီၢ်သးအဂီၢ်န့ၣ် အဝဲဒၣ်အိၣ်ဒီးတၢ်သူၣ်စူၤသးစူၤ, အဝဲဒၣ် တၢ်သံကွၢ်လၢအလံၤသံကွၢ်အီၤသ့ၣ်တဖၣ်န့ၣ် ခဲလၢာ်န့ၣ် အဝဲဒၣ်စံးဆၢက့ၤလၢ ခီဖျိလၢယွၤအကလုၢ်ကထါဒီးတၢ်မ့ၢ်တၢ်တီ, အဝဲအံၤတၢ်တမံၤလၢပကဘၣ်ဆိကမိၣ်အလီၢ်အိၣ်လၢ ပကတဲာ်ကတီၤက့ၤပဒူၣ်ဖိထၢဖိ အပူၤန့ၣ် ဒ်ဖံနီၢ်လိအ့ၣ်အသိးန့ၣ် မ့ၢ်တၢ်အကါဒိၣ်. အါတက့ၢ်န့ၣ် ပမ့ၢ်ကွၢ်ပှၤသူၣ်က့သးပှၢ်န့ၣ် လၢဟံၣ်ဖိ ဟံၣ်ဒူၣ်ဃီထၢသ့ၣ်တဖၣ်န့ၣ် တသ့ပာ် ပာ်လုၢ်ပာ်ပှ့ၤကစီၣ်ဘၣ်နီၤ. အသး 70 မ့ၢ်ပလဲၤထီၣ်လံန့ၣ် ခိၣ်ဝါမဲပီၤတဆူၣ်တချ့, ပှၤပာ်အီၤလၢ စံအပျ့ၤဖဲမးဘၣ်နီၤ, ပှၤတသ့ကနၣ်အီၤကဲၣ်ဆိးဘၣ်. အဝဲအံၤန့ၣ်မ့ၢ်တၢ်တမံၤလၢ ဆန့်ကျင်ဘက် လိာ်သးဒီးလံာ်စီဆှံ, လံာ်စီဆှံအံၤန့ၣ်ပာ်ဖျါဝဲဒၣ် ပှၤသူၣ်က့သးပှၢ်န့ၣ်မ့ၢ်တၢ်ဆိၣ်ဂ့ၤ, ဒူၣ်ဖိထၢဖိအလၤကပီၤ, တၢ်ခိၣ်ဝါမဲပီၤ. အဃိဒီးပမ့ၢ်ကွၢ်ဖံနီၢ်လိအ့ၣ်န့ၣ် အဝဲသးပှၢ်လံ. ဘၣ်ဆၣ်ဒီးအဝဲဒၣ်အတၢ်အိၣ်မူအဂ့ၢ်န့ၣ် တမ့ၢ်ဆၣ်ကိၣ်မံၣ်လ့ဘၣ်, ဒီးတမ့ၢ်လၢပှၤသူအီၤတန့ၢ်လၢၤဘၣ်. အဝဲဒၣ်ဒုးဒိၣ်ထီၣ်ဝဲဒၣ်အလံၤဖိ လၢထူဂ့ၢ်ယွၤကျိၤ, လၢအလံၤတဂၤအံၤန့ၣ် ကအိၣ်ဒီးတၢ်သ့ၣ်ညါယွၤလီၤတံၢ်လီၤဆဲး လၢအဝဲဒၣ်အတၢ်အိၣ်မူအဂ့ၢ်အပူၤ, ဒီးအဝဲသ့ၣ်အိၣ်ဘၣ်ဝဲလၢပှၤတခီဘီမုၢ်သ့ၣ်တဖၣ်အကျါဒၣ်ကယၢၢ်န့ၣ် အဝဲဒၣ်မ့ၢ်ဖံတဂၤ, ပှၤသးပှၢ်တဂၤလၢကတဲာ်ကတီၤက့ၤအဟံၣ်, ခီဖျိလၢအဝဲဒၣ်တၢ်သိၣ်လိက့ၤလံၤအဃိန့ၣ် ပထံၣ်ဘၣ်လၢစီၤတံၤမသ့းန့ၣ် လၢခံက့ၤန့ၣ် အဝဲဒၣ်ကဲထီၣ်ဝဲဒၣ် ပှၤမၤတၢ်သးခုကစီၣ်ဖးဒိၣ်တဂၤ, အဝဲအံၤမ့ၢ်တၢ်တမံၤလၢပကဘၣ်ဆိကမိၣ်လီၤ. မုၢ်မဆါတနံၤအံၤ ပဒူၣ်ဖိထၢဖိသ့ၣ်တဖၣ် ပှၤသူၣ်က့သးပှၢ်သ့ၣ်တဖၣ်အိၣ်အါမးလီၤ. ဒီးပှၤသူၣ်က့သးပှၢ်သ့ၣ်တဖၣ်အနီၢ်ကစၢ်ဒၣ်ဝဲ, ဒီးပဝဲသ့ၣ်လၢပမ့ၢ်ဖိလံၤသ့ၣ်တဖၣ် ပဆိကမိၣ်တၢ်ဂ့ၢ်တၢ်ကျိၤဒ်သိးအံၤကစီဒီဧါ. သူၣ်က့သးပှၢ်ခိၣ်ဝါမဲာ်ပီၢ်, ဒ်နီၢ်လိၤအ့ၣ်အသိး ကဘၣ်မ့ၢ်ပှၤသ့ၣ်တဖၣ်လၢ အကတဲာ်ကတီၤက့ၤ ဒူၣ်ဖိထၢဖိအတၢ်အိၣ်မူအိၣ်ဂဲၤ, ဒ်သိးဒီးကဘၣ်ဆိၣ်ဂ့ၤ, ဒ်သိးဒီး ကမ့ၢ်တၢ်လၢအဘၣ်ယွၤအသးအဂီၢ်, အဝဲအံၤန့ၣ်မ့ၢ်တၢ်တမံၤလၢ ပကဘၣ်ဆိကမိၣ်အလီၢ်အိၣ်ဝဲန့ၣ်လီၤ. ပှၤခံဂၤတဂၤဟီန့ၣ် မ့ၢ်ပှၤလၢအအိၣ်ဒီးတၢ်ဒိကနၣ် အဃိဒီး မ့ၢ်ပှၤတဂၤလၢ အမ့ၢ်ပှၤလၢအကတဲာ်ကတီၤက့ၤဒူၣ်ဖိထၢဖိဒၣ်ဝဲစ့ၢ်ကီးန့ၣ်လီၤ. အဝဲအံၤန့ၣ်မ့ၢ်ဒၣ်စီၤတံၤမသ့းလီၤ. စီၤတံၤမသ့းန့ၣ် မ့ၢ်အသးစၢ်နာ်သက့န့ၣ် မ့ၢ်ပှၤတဂၤလၢ အဒိကနၣ်တၢ်စးထီၣ်လၢဖိသၣ်လံၤလံၤ, ဒီးအဝဲဒၣ်အိၣ်မူ ဒ်တၢ်သိၣ်တၢ်သီဘၣ်အီၤအသိး လၢတၢ်အိၣ်မူအိၣ်ဂဲၤအဃိဒီး, ပထံၣ်ဘၣ်လၢ စီၤပီလူးဖဲအဝဲဒၣ်ဟဲဝဲလၢတၢ်လီၢ်ဖဲန့ၣ်န့ၣ် အဝဲဒၣ်အိၣ်ဒီးတၢ်ရ့လိာ်မုာ်လိာ်သကိးသးဒီး စီၤတံၤမသ့းအဖံ, စီၤတံၤမသ့းအမိၢ်, ဒီးစီၤတံၤမသ့းအနီၢ်ကစၢ်ဒၣ်ဝဲ, ဒီးအဝဲဒၣ် အသးညါအိၣ်န့ၣ် ဘၣ်သူၣ်ဘၣ်သး, ဒီးအဝဲဒၣ် စံးထီၣ်ဖျဲးဝဲလၢစီၤတံၤမသ့းအံၤန့ၣ်မ့ၢ် ဖိတဂၤလၢ ပကတဲဒ်လဲၣ်, အဘၣ်ဆိၣ်ဂ့ၤ, ဒီးမ့ၢ်ဖိတဂၤလၢ ပယီၤလီၤတဲဝဲလၢ မင်္ဂလာရှိတယ်ပေါ့နော်, အိၣ်ဒီးအသူအသ့ၣ်အလၤကပီၤ, အဝဲအံၤန့ၣ်မ့ၢ်တၢ်တမံၤလၢ ခီဖျိလၢဖိတဂၤအံၤန့ၣ် ဘၣ်တၢ်သိၣ်သီအီၤလၢဖံ လၢဒူၣ်ဖိထၢဖိတဒူၣ်အံၤအပူၤန့ၣ်, ဒီးအဝဲနီၢ်ကစၢ်ဒၣ်ဝဲန့ၣ်အိၣ်ဒီးတၢ်ဒိကနၣ်တၢ်, ဖိလၢတဒိကနၣ်တၢ်အိၣ်အါမးလီၤ. စီၤတံၤမသ့းမ့ၢ်တဒိကနၣ်အဖံကလုၢ်အမိၢ်ကလုၢ်န့ၣ်, စီၤတံၤမသ့းအံၤန့ၣ် ဒ်အမိၢ်အဖံမုၢ်လၢ်အသိးကဲထီၣ်ဝဲတသ့ဘၣ်. ဒီးစီၤပီလူးစ့ၢ်ကီးတမ့ၢ်ကဘၣ်သူၣ်ဘၣ်သးအီၤစ့ၢ်ကီးဘၣ်. အဝဲအံၤန့ၣ်မ့ၢ်စီၤတံၤမသ့း အတၢ်အိၣ်မူအိၣ်ဂဲၤ, ဒီးစီၤပီလူးန့ၣ် အဝဲထံၣ်ဝဲဖိသၣ်တဂၤအံၤဒီး အဝဲဘၣ်သူၣ်ဘၣ်သးဝဲဒၣ် ခီဖျိလၢအတၢ်ဒိကနၣ်, ဒီးစီၤပီလူးစ့ၢ်ကီး အဝဲဒၣ်သိၣ်သီဝဲစီၤတံၤမသ့း ဒ်သိးအဖိ လၢအလုၢ်ဖိဝဲလၢသူၣ်လၢသး, ဒီးထံၣ်ဘၣ်ဝဲလၢဖိသၣ်တဂၤအံၤန့ၣ် အိၣ်ဒီးတၢ်ဒိကနၣ်. အဃိဒီးတၢ်ဒိကနၣ်အံၤန့ၣ် လၢပဝဲသ့ၣ်ဖိလံၤသ့ၣ်တဖၣ်အဂီၢ်န့ၣ် မ့ၢ်တၢ်အကါဒိၣ်လၢပက ကတဲာ်ကတီၤက့ၤ ပနီၢ်ကစၢ်ဒၣ်ဝဲအတၢ်အိၣ်မူအိၣ်ဂဲၤ, ဒီးပနီၢ်ကစၢ်ဒၣ်ဝဲအဒူၣ်ဖိထၢဖိ လၢဆၢကတီၢ်လၢကီခဲ ဒီးဆၢကတီၢ်လၢအအၢအသီဆၢကတီၢ်ခဲအံၤန့ၣ်လီၤ. စီၤပီလူးဝဲဒၣ် အတၢ်ဟဲ အတၢ်သးခုကစီၣ်အတၢ်ဟဲအံၤန့ၣ် အဝဲဒၣ်ဃ့ဝဲအခွဲးလၢ အဖံနီၢ်လိအ့ၣ် ဒီးအမိၢ်သ့ၣ်တဖၣ်လၢ အဝဲဒၣ်ကကိးဝဲစီၤတံၤမသ့းလၢ အတၢ်သးခုကစီၣ်အတၢ်လဲၤအပူၤ, ဒီးဖဲန့ၣ်ပထံၣ်ဘၣ်လၢအဖံဘၣ်သူၣ်ဘၣ်သး ဒီးအမိၢ်စ့ၢ်ကီးတတြီဘၣ်, ဒီးအဝဲသ့ၣ်တဲဝဲလၢ ဖဲအဝဲအသးလီၤ. အဃိဒီးစီၤတံၤမသ့းန့ၣ် မ့ၢ်ပှၤတဂၤလၢ အပာ်ဖျါထီၣ်တၢ်ဒိကနၣ်လီၤတံၢ်လီၤဆဲး, ဒီးအဝဲဒၣ်ဒိကနၣ်ဝဲ ကစၢ်ယွၤအတၢ်ကိးအီၤ, ဒီးအဝဲဒၣ်နီၢ်ကစၢ်ဒၣ်ဝဲမ့ၢ်ပှၤတဂၤလၢ အပာ်စီဆှံလီၤအသး ဟ့ၣ်လီၤအသးအဃိန့ၣ် ပထံၣ်ဘၣ်ဝဲလၢအဝဲဒၣ် လဲၤတၢ်ဒီးစီၤပီလူးလၢတၢ်သးခုကစီၣ် အတၢ်လဲၤအပူၤ, ဒီးလၢခံန့ၣ်ပထံၣ်ဘၣ်ဒ်လဲၣ်, စီၤတံၤမသ့းန့ၣ် ခီဖျိလၢအတၢ်ဒိကနၣ်ဒီးအတၢ်ကတဲာ်ကတီၤက့ၤဒူၣ်ဖိထၢဖိ အတၢ်အိၣ်မူအဃိန့ၣ် တၢ်လီၢ်ဖဲန့ၣ်န့ၣ် လၢ အ့ဖဲးန့ၣ် အဝဲဒၣ်ကဲထီၣ်ဝဲဒၣ် တၢ်အိၣ်ဖှိၣ်သရၣ်အဆိကတၢၢ်တဂၤ, အဝဲအံၤန့ၣ်ပထံၣ်ဒီးပသ့ၣ်ညါဘၣ်န့ၣ်လီၤ. ပှၤသၢဂၤတဂၤလၢ ပကြၢးမၤလိဘၣ်နီၤ, လၢတၢ်ကတဲာ်ကတီၤက့ၤဒူၣ်ဖိထၢဖိန့ၣ် မ့ၢ်ဝဲဒၣ်ပိာ်မုၣ်လၢအမံၤလၢနီၢ်လူၤဒံ နီၢ်လူၤဒံအခီပညီန့ၣ် မ့ၢ်ပှၤတဂၤလၢအိၣ်ဒီးတၢ်သူၣ်ကညီၤသးကညီၤ, ပယီၤလီၤန့ၣ် တဲဝဲလၢ ကြင်နာခြင်းရှိ၍ သီလနှင့်ပြည့်စုံသူ, နီၢ်လူၤဒံ ပမ့ၢ်ကွၢ်နီၢ်လူၤဒ်အဂ့ၢ်အကျိၤန့ၣ် အဝဲဒၣ် တမ့ၢ်ပှၤမၤတၢ်သးခုကစီၣ်ဘၣ်. အဝဲဒၣ်မ့ၢ်ပှၤကူၣ်တၢ်ကၤတၢ်, ပှၤမၤတၢ်ဆါတၢ်ပှ့ၤတဂၤ, ဒီးပထံၣ်ဘၣ်လၢအဝဲဒၣ်တၢ်အိၣ်မူဝဲန့ၣ် ထံၣ်လိာ်သးဒီး စီၤပီလူး, ဒီးအဝဲဒၣ်မ့ၢ်ဘၣ်တဲလၢဖုၣ်န့ၣ် အဝဲဒၣ် အိၣ်ဒီးတၢ်စူၢ်က့ၤနာ်က့ၤကစၢ်ယွၤ, ဒီးအဝဲဒၣ်ဒိးစူၢ်ဒိးဘျၢအသး တကးဘၣ် ဒူၣ်ဖိထၢဖိခဲလၢာ်န့ၣ် ကဲထီၣ်ပှၤစူၢ်က့ၤနာ်က့ၤ, ဒီးထီဘိန့ၣ် အဝဲဒၣ်အိးထီၣ်ဝဲအဟံၣ်လၢတၢ်ဘူၣ်ထူဘါယွၤအဂီၢ်, အဝဲဒၣ်မ့ၢ်ပှၤတဂၤလၢအကဲဒိၣ်လၢတၢ်လီၢ်ဖဲန့ၣ်, အဝဲဒၣ်ကူၣ်ကၤ တၢ်ကူတၢ်ကၤ လၢအပှ့ၤဒိၣ်သ့ၣ်တဖၣ် ပယီၤလီၤတဲဝဲလၢ နံၣ်မီသီ အဝတ်အထည်, ဒီးမ့ၢ်ကမ့ၢ်ယၣ်ဧိၤတၢ်ဧိၤမနုၤမတၤဘၣ်နီၤ, တၢ်သ့ၣ်တဖၣ်အံၤန့ၣ်မ့ၢ်တၢ်လၢအပှ့ၤဒိၣ်, ပှၤမၤအီၤလၢ သိအဆူၣ်, ပှၤမၤအီၤလၢ တၢ်ဆၣ်ဖိကီၢ်ဖိအဖံးသ့ၣ်တဖၣ်အဃိဒီး ကမ့ၢ်တၢ်လၢအပှ့ၤဒိၣ်, အဃိန့ၣ်ဒီး ပဆိကမိၣ်ဘၣ်လၢ နီၢ်လူၤဒံန့ၣ် မ့ၢ်ပှၤကဲဒိၣ်လီၤ. မ့ၢ်စံးပှၤအံၤသမါတဂၤလီၤ. ဘၣ်ဆၣ်ဒီး ပကွၢ်လၢတၢ်အိၣ်မူအဂဲၤပူၤန့ၣ် အဝဲတပာ်ဒိၣ်ကျိၣ်စ့ဘၣ်. အဝဲတမ့ၢ်ပှၤတဂၤလၢအပာ်ဒိၣ်ကျိၣ်စ့ဘၣ်, အဝဲဒၣ်ပာ်ဒိၣ်ဝဲကစၢ်ယွၤ လၢတၢ်အိၣ်မူအဂဲၤပူၤ, ဒီးထီဘိန့ၣ် အဝဲဒၣ်တူၢ်လိာ်ဝဲစီၤပီလူးဒီးအတံၤသကိးသ့ၣ်တဖၣ် လၢကတိၤစံးကတိၤသကိးယွၤအကလုၢ်ကထါ, တၢၣ်ပီၣ်တၢၣ်ပီလိာ်သး, အိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်, ဒီးအဟံၣ်န့ၣ်ဒုးကဲထီၣ်ဝဲလၢတၢ်ဘူၣ်တၢ်ဘါအလီၢ်, အဃိဒီး တၢ်အိၣ်ဖှိၣ်လၢအကဲထီၣ်ဖဲတၢ်လီၢ်ဝဲန့ၣ်န့ၣ် အဆိကတၢၢ်န့ၣ် မ့ၢ်နီၢ်လူၤဒံအတၢ်ကျဲးစၢးဒီးအတၢ်ဟ့ၣ်လီၤအသးလၢအဟံၣ်ဒၣ်ဝဲ, ဒီးလၢခံက့ၤန့ၣ် ပသ့ၣ်ညါဘၣ်လၢတၢ်အိၣ်ဖှိၣ်န့ၣ် ကဲထီၣ်ဝဲန့ၣ်လီၤ. အဃိဒီး မုၢ်မဆါတနံၤညါအံၤန့ၣ် ပမ့ၢ်ဆိကမိၣ်နီၢ်လူၤဒံအတၢ်အိၣ်မူအဂဲၤ ဒ်စံးပှၤအံၤသမါတဂၤအသိးန့ၣ် ယတံၤသကိးသ့ၣ်တဖၣ် အိၣ်အါဂၤလီၤ. မ့ၢ်ဒၣ်ပှၤခရံာ်ဖိလီၤ. မ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် အဝဲသ့ၣ်မၤဒၣ်တၢ်ဖံးတၢ်မၤဒၣ်ဝဲ, ပစံးလၢ ကိုယ်ပိုင်အလုပ် စံးပှၤအံၤအလုပ် ပေါ့နော်. စးထီၣ်အဝဲသ့ၣ်ကဲဒိၣ်ကဲပှၢ်ကစီဒီလီၤ, ဒ်အကြၢးဘၣ်အသိး ဘၣ်ဆၣ်ဒီးလၢတၢ်အိၣ်မူအဂဲၤအပူၤအံၤန့ၣ် ပမ့ၢ်ထိၣ်သတြီၤကွၢ်ဒီးနီၢ်လူၤဒံတၢ်အိၣ်မူအဂဲၤ သၢပျၢၤန့ၣ် ပထံၣ်ဘၣ်လၢအဝဲသ့ၣ် ဘၣ်ဆိၣ်ဂ့ၤ ဘၣ်ဘျုးဘၣ်ဖှိၣ် ကဲဒိၣ်ကဲပှၢ် အကျိၣ်အစ့အိၣ်, ဘၣ်ဆၣ်ဒီး ပမ့ၢ်ကွၢ်တခီန့ၣ် လၢတၢ်ကတဲာ်ကတီၤက့ၤဒူၣ်ဖိထၢဖိ အတၢ်အိၣ်မူအိၣ်ဂဲၤလၢသူၣ်လၢသးန့ၣ် ပထံၣ်ဘၣ်စှၤဒိၣ်မး, ဒီးပထံၣ်ဘၣ်လၢအဖိအလံၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, ဒီးယသကိးအိၣ်တဂၤ အပူၤကွံာ်တနံၤဘျဲၣ်ဘျဲၣ်န့ၣ် အဝဲဒၣ်ဆဲးကျိးယၤ, ဒီးအဝဲဒၣ်တဲဝဲ, တ့ၢ်နီၣ်တၢ်ထုကဖၣ်လၢသးဖိခွါအဂီၢ်, ဒီးယတဲအီၤဘၣ်မနုၤလဲၣ်, နဖိခွါန့ၣ် နတဲလၢ ခရစ်တော်ကို ရပြီဆို, ဒီးကဲထီၣ်အသးဒ်လဲၣ်. သးဖိခွါန့ၣ် မၤဝဲဒၣ် တၢ်တၤကျိၣ်တၤစ့ online, ဒီးတသီန့ၣ်ဒီးသးဘၣ်လီၢ် 15 ကလီၢ်ဒီး ဆိုတော့ ပၢ်တဂၤအံၤန့ၣ် အဝဲဒၣ် တဲယၤဒ်န့ၣ်, တဲယၤဒ်န့ၣ်အဃိန့ၣ် ယဆိကမိၣ် အဝဲသ့ၣ်ဒူၣ်ဖိထၢဖိန့ၣ် နီၢ်ဒီမါခံဂၤလၢမ့ၢ်ပှၤခရံာ်ဖိ, ထီၣ်ဘူၣ်ထူဘါယွၤ ကိးနွံဒဲး ဟ့ၣ်တၢ်မၤဘူၣ်မၤတီၢ်, ဘၣ်ဆၣ်ဒီးတၢ်ကတဲာ်ကတီၤက့ၤဒူၣ်ဖိထၢဖိ အတၢ်အိၣ်မူအိၣ်ဂဲၤခီန့ၣ် ပတထံၣ်ကဲၣ်ဆိးဘၣ်လၢသူၣ်ဂ့ၢ်သးကျိၤန့ၣ် တၢ်ပာ်ဖှိၣ်ဘါသကိးတၢ်တအိၣ်ဘၣ်. တဂၤတဂၤန့ၣ်အိၣ်ဒၣ်လၢအဒၢအဒၢပူၤဒီး ကွၢ်တၢ် phone လီၤ. မ့တမ့ၢ်ဒီးဟးလၢတၢ်ချၢလီၤ. တၢ်သ့ၣ်တဖၣ်အံၤန့ၣ် ပမ့ၢ်ကွၢ်ဒီး လၢ ပတၢ်ထံၣ်လၢ ပကတဲဒ်လဲၣ် ယေဘုယျ ပေါ့နော်, တၢ်ထံၣ်အီၤန့ၣ် ဒူၣ်ဖိထၢဖိတပူၤ အီၣ်ကူအီပှဲၤ အိၣ်ဘၣ်အေးအေးဆေးဆေး, တၢ်အ့ၣ်လိာ်ဆိးက့လိာ်တအိၣ်ဘၣ်. ဘၣ်ဆၣ်ဒီး အနီၢ်နီၢ်တၢ်အိၣ်မူဂ့ၤအံၤန့ၣ် တၢ်ဃူတၢ်ဖိးတၢ်မုာ်တၢ်ပၢၤတအိၣ်ဘၣ်. အဝဲအံၤန့ၣ်မ့ၢ်တၢ်တမံၤလၢ ဆၢကတီၢ်ခဲအံၤ ဒူၣ်ဖိထၢဖိ အါဒၣ်တၢ်တက့ၢ်ဘၣ်ကွၢ်ဆၢၣ်မဲာ်, ဘၣ်ဃးဒီးဖိလံၤသ့ၣ်တဖၣ် ဘၣ်ကွၢ်ဆၢၣ်မဲာ်လၢတၢ်တၤ ဘၣ်ဃးဒီးကျိၣ်စ့, တၢ်ကျိၣ်စ့ တၢ်အလောင်းကစားသ့ၣ်တဖၣ် gambling, online gambling သ့ၣ်တဖၣ်အံၤန့ၣ် မ့ၢ်တၢ်လီၤပျံၤလီၤဖုး ဒီးအဂၤသ့ၣ်တဖၣ်အိၣ်ဒံး. အဃိဒီး ဆၢကတီၢ်တကတီၢ်အံၤန့ၣ် ပကဘၣ်ဆိကမိၣ်ဘၣ်ဃးဒီးတၢ်ဂ့ၢ်လၢကစၢ်ခရံာ်တဲဝဲ, ကွၢ်နမိၢ်, ကွၢ်နဖိ, ခီပညီန့ၣ် ကွၢ်က့ၤပဒူၣ်ဖိထၢဖိ, ပကဘၣ်ဆိကမိၣ်က့ၤဒူၣ်ဖိထၢဖိအတၢ်ဂံၢ်စၢ်ဘါစၢ်အတၢ်လိၣ်သ့ၣ်တဖၣ်, ဒီးပကဘၣ်မၤပှဲၤထီၣ်ပှဲၤထီ ပတၢ်ဒူၣ်ဖိထၢဖိတၢ်အိၣ်မူအဂ့ၢ် လီၤဆီဒၣ်တၢ်လၢသူၣ်ဂ့ၤသးကျိၤ, ကအိၣ်ဒီးတၢ်ဂံၢ်တၢ်ဘါ, ဒ်စီၤပီလူးတဲသကိး အတွင်းလူခွန်အားရှိဖို့ ပှၤအိၣ်လၢပနီၢ်ကစၢ်အပူၤ ပသူၣ်ပသးန့ၣ် ကဘၣ်မ့ၢ်ပှၤလၢအအိၣ်ဒီးတၢ်ဂံၢ်တၢ်ဘါ, အဝဲအံၤန့ၣ် မ့ၢ်တၢ်တမံၤလၢအကါဒိၣ်လၢဆၢကတီၢ်နၣ်ရံၣ်ခဲအံၤ, ပကဆိကမိၣ်က့ၤပဒူၣ်ဖိထၢဖိ, ဒီးပတၢ်ကတဲာ်ကတီၤက့ၤ ပဒူၣ်ဖိထၢဖိအတၢ်အိၣ်မူအိၣ်ဂဲၤ နီၢ်လူၤဒံန့ၣ် အဝဲဒၣ်အကျိၣ်စ့အိၣ်, ဒီးလုၢ်အီၣ်လုၢ်အီဒူၣ်ဖိထၢဖိ လၢကျိၣ်စ့န့ၣ် လၢလၢပှဲၤပှဲၤ, ဃုာ်ဒီးလၢနီၢ်သး, အဝဲဒၣ်တုၤအကဲထီၣ်ပှၤစူၢ်က့ၤနာ်က့ၤ ဘျီဃီန့ၣ် အဒူၣ်ဖိထၢဖိသ့ၣ်တဖၣ်န့ၣ် ကဲထီၣ်က့ၤပှၤခရံာ်ဖိ, ခီဖျိလၢစီၤပီလူးဒီးအတံၤသကိးသ့ၣ်တဖၣ် ဟဲမၤတၢ်သးခုကစီၣ် ဒီးပထံၣ်ဘၣ်လၢအတၢ်အိၣ်မူအိၣ်ဂဲၤန့ၣ် မ့ၢ်တၢ်အိၣ်မူဂဲၤလၢ အကတဲာ်ကတီၤက့ၤအဟံၣ် လၢအမ့ၢ်ဒူၣ်ဖိထၢဖိသ့ၣ်တဖၣ် ဒ်တၢ်ဘၣ်ယွၤအသးအသိး, အဃိန့ၣ် အဝဲအံၤမ့ၢ်တၢ်တမံၤလၢ အဝဲဒၣ်မၤတၢ်ဘၣ်ယွၤအသးလၢအတၢ်အိၣ်မူအိၣ်ဂဲၤအပူၤ, ခီဖျိအတၢ်ကတဲာ်ကတီၤက့ၤအဒူၣ်ဖိထၢဖိသ့ၣ်တဖၣ်အတၢ်အိၣ်မူအိၣ်ဂဲၤန့ၣ်လီၤ. ဒီးပှၤလွံၢ်ဂၤတဂၤ မ့ၢ်ဒၣ်စီၤပီလူးလီၤ. စီၤပီလူးအဝဲဒၣ် တမ့ၢ်ပှၤလၢအအိၣ်ဒီးအဖိအမါဘၣ်, မ့ၢ်ဒၣ်ပှၤသးဘျ့လီၤ. ဘၣ်ဆၣ်ဒီးအဝဲမ့ၢ်စ့ၢ်ကီးပှၤတဂၤလၢအကတဲာ်ကတီၤက့ၤဒူၣ်ဖိထၢဖိသ့ၣ်တဖၣ် လၢအဘၣ်ထွဲဒီးအီၤလၢအခိၣ်အဃၢၤ ဒ်နီၢ်စီၤတံၤမသ့း ဒီးအဒူၣ်ဖိထၢဖိသ့ၣ်တဖၣ်အသိး အဝဲဒၣ်ကွၢ်ထွဲဝဲဒၣ် လီၤဆီဒၣ်တၢ်လၢသူၣ်ဂ့ၤသးကျိၤ, ဒီးပကထံၣ်ဘၣ်စ့ၢ်ကီး ပှၤဒီမါခံဂၤလၢအကူလါဒီးပြံးစကံလါသ့ၣ်တဖၣ် အဝဲဒၣ်မၤသကိးတၢ်လၢဆးဒဲ ဒီးမၤတၢ်သးခုကစီၣ်, ဆိုတော့ အခဲအံၤန့ၣ် ပကစံးလၢစီၤပီလူးန့ၣ် မၤတၢ်သးခုကစီၣ် free mission လီၤ. အဝဲဒၣ် self support လီၤ. အဝဲဒၣ်ဂဲၤဆၢထၢၣ်လၢအခီၣ်ဒၣ်ဝဲ, ဃုကျိၣ်ဃုစ့ဒၣ်ဝဲ, ဒီးမၤစၢၤတၢ်အိၣ်ဖှိၣ်. ပမ့ၢ်တဲ free mission န့ၣ် မုၢ်မဆါတနံၤညါအံၤန့ၣ် ပထံၣ်ဘၣ်အိၣ်ကလုာ်ကလုာ်မျိုးမျိုး, ပထံၣ်ဘၣ်အိၣ်ကလုာ်ကလုာ်မျိုး. အဃိဒီး ဒ်သိးဒီးစီၤပီလူးအတၢ်မၤတၢ်သးခုကစီၣ် ဆၢထၢၣ်ဒၣ်လၢအခီၣ်ဒၣ်ဝဲ, ဒီးမၤစၢၤဒူၣ်ဖိထၢဖိသ့ၣ်တဖၣ်လၢအိၣ်လၢအဃၢၤ, ဒီးတၢ်သ့ၣ်တဖၣ်အံၤန့ၣ် ကဲထီၣ်တၢ်မၤစၢၤလၢတၢ်အိၣ်ဖှိၣ် ဆၢကတီၢ်မုၢ်မဆါတနံၤညါအံၤ ပမ့ၢ်ကွၢ်န့ၣ် free mission အိၣ်အါကံလီၤ. တမ့ၢ်တၢ်အိၣ်ဖှိၣ်ဘၣ်. ဒီးအဝဲသ့ၣ်တၢ်ဖံးတၢ်မၤသ့ၣ်တဖၣ်န့ၣ် ပထံၣ်ဘၣ်လၢကဲထီၣ်တၢ်ကီတၢ်ခဲလၢတၢ်အိၣ်ဖှိၣ်သ့ၣ်တဖၣ်အဂီၢ်, ကဲထီၣ်တၢ်လီၤမုၢ်လီၤဖး တၢ်လီၤပြံလီၤပြါ. အဃိဒီး ပမ့ၢ်ထိၣ်သတြီၤကွၢ်တၢ်တမံၤန့ၣ် လၢကစၢ်ခရံာ်အဝဲဒၣ်ကတဲာ်ကတီၤက့ၤပဒူၣ်ဖိထၢဖိ, ပတၢ်အိၣ်မူအိၣ်ဂဲၤ ပတၢ်အိၣ်ဖှိၣ်လၢအမ့ၢ်ခရံာ်နီၢ်ကစၢ်အံၤန့ၣ် မ့ၢ်တၢ်လၢတဘၣ်လီၢ်ဘၣ်စးဘၣ်န့ၣ်လီၤ. အဃိဒီးတၢ်ဝဲအံၤန့ၣ်မ့ၢ်တၢ်ပာ်သူၣ်ပာ်သးဒီးပလီၢ်သူၣ်ပလီၢ်သးလၢဆၢကတီၢ်တကတီၢ်အံၤ, လၢတၢ်ဆိကမိၣ်က့ၤဒူၣ်ဖိထၢဖိ, တၢ်ကတဲာ်ကတီၤက့ၤဒူၣ်ဖိထၢဖိအတၢ်အိၣ်မူအိၣ်ဂဲၤန့ၣ်လီၤ. စီၤပီလူးအဝဲဒၣ် မ့ၢ်ပှၤသဘျ့ ဘၣ်ဆၣ်ဒီးအဝဲဒၣ် မၤတၢ်သးခုကစီၣ် ဒီးဆီၣ်ထွဲဝဲဒူၣ်ဖိထၢဖိသ့ၣ်တဖၣ်, ကတဲာ်ကတီၤက့ၤဒူၣ်ဖိထၢဖိသ့ၣ်တဖၣ် အတၢ်အိၣ်မူအဂ့ၤတကးဘၣ် အတၢ်ဖံးတၢ်မၤန့ၣ် ကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤလၢတၢ်အိၣ်ဖှိၣ်သ့ၣ်တဖၣ်အဂီၢ်, အဝဲအံၤန့ၣ်မ့ၢ်တၢ်တဘျုးလၢပကဘၣ်ဆိကမိၣ်လၢဆၢကတီၢ်နၣ်ရံၣ်အံၤန့ၣ်လီၤ. အဃိဒီးစီၤပီလူး မ့ၢ်ပှၤတဂၤလၢအဒိၣ်တုာ်ခိၣ်ပှဲၤလၢသူၣ်လၢသး, အဝဲအံၤန့ၣ် ပကဘၣ်ဆိကမိၣ်လီၤအိၣ်လီၤ. မုၢ်မဆါတနံၤညါအံၤန့ၣ် ဒ်စီၤပီလူးအသိး ပဝဲသ့ၣ်တဖၣ် ပအိၣ်ဒီး တၢ်ကတဲာ်ကတီၤက့ၤ ပဒူၣ်ဖိထၢဖိ, စီၤပီလူးအဝဲဒၣ်ကတဲာ်ကတီၤဒူၣ်ဖိထၢဖိ အါဒူၣ်လီၤ. အါဒူၣ်လီၤ. စီၤတံၤမသ့းဒီးဒူၣ်ဖိထၢဖိ, နီၢ်လူၤဒံဒီးဒူၣ်ဖိထၢဖိ, ဒီးပမ့ၢ်တဲန့ၣ် စီၤအကူလးဒီးနီၢ်ပြံစကံလး, နီၢ်ဒီမါခံဂၤဒူၣ်ဖိထၢဖိ, ဒီးအဝဲဒၣ် ကတဲာ်ကတီၤက့ၤ ဒူၣ်ဖိထၢဖိသ့ၣ်တဖၣ် လၢအဝဲဒၣ်အတၢ်အိၣ်မူအဂ့ၢ်အပူၤ, လၢအတၢ်မၤတၢ်သးခုကစီၣ်အပူၤန့ၣ်လီၤ. အဃိဒီး ဒီပုၢ်ဝဲၢ်လၢတၢ်အဲၣ်အီၤသ့ၣ်ဧၢ, ဆၢကတီၢ်နၣ်ရံၣ်အံၤန့ၣ် ပစံးလၢ တၢ်မၤကွၢ်အဆၢကတီၢ်, တၢ်ကွၢ်ဆၢၣ်မဲာ်အဆၢကတီၢ်, တၢ်ကိၢ်တၢ်ဂီၤအဆၢကတီၢ်, ပထံပကီၢ်အတၢ်လဲၤခီဖျိ ပှၤခဲလၢာ်သ့ၣ်ညါဝဲလီၤ. ခဲမုၢ်ဆ့ၣ်တၢ်ကမၤအသးဒီးပှၤဒ်လဲၣ် ပတဲတသ့ဘၣ်. ဒီးတၢ်ကစီၣ်သ့ၣ်တဖၣ်န့ၣ် တသီဘၣ်တသီပမ့ၢ်ကနၣ်န့ၣ် လီၤပျံၤထီၣ် လီၤဖုးထီၣ်ဒိၣ်မး လၢပထံပကီၢ်တဘ့ၣ်အံၤအဂီၢ်, ဒီးအတၢ်ဘၣ်ထွဲသ့ၣ်တဖၣ် ဆူမဲာ်ညါန့ၣ် ကဟဲဒ်လဲၣ် တဲတဘၣ်ဘၣ်. ပစံးလၢ Ukraine န့ၣ် ဘၣ်ကွၢ်ဆၢၣ်မဲာ်တၢ်, ဘၣ်ဆၣ်ဒီးပထံပကီၢ် အခဲအံၤတၢ်ကစီၣ်သ့ၣ်တဖၣ်လၢဟဲဖျါထီၣ်န့ၣ် ပမ့ၢ်ဆိကမိၣ် ဘျးစဲအီၤတခါတခါတခါန့ၣ် ပထံပကီၢ် ကလီၤပျံၤန့ၢ် Ukraine အထံအကီၢ်ဧါ တဲတသ့ဘၣ်. အဃိဒီး ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ်လီၤ. တၢ်မၤကွၢ်သ့ၣ်တဖၣ်အိၣ်လီၤ. တၢ်အကါဒိၣ်န့ၣ် ကစၢ်ခရံာ်အတၢ်ဂဲၤဆၢထၢၣ်သမူထီၣ်က့ၤ အစိကမီၤ လၢအမ့ၢ်တၢ်ကတဲာ်ကတီၤက့ၤပဒူၣ်ဖိထၢဖိ ပတၢ်အိၣ်မူအဂ့ၢ်တဂၤဘၣ်တဂၤအံၤ မ့ၢ်တၢ်လၢအကါဒိၣ်နီၢ်မးန့ၣ်လီၤ. အဃိဒီး လၢမုၢ်ဟါနၣ်ရံၣ်အံၤန့ၣ် လၢတၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်. ပအိၣ်လၢသးပှၢ်ဖံလီၢ်ဧါ, ပကတဲာ်ကတီၤ ပဒူၣ်ဖိထၢဖိ ပဖိပလံၤသ့ၣ်တဖၣ် တၢ်အိၣ်မူအဂ့ၢ်ဒ် စီၤတံၤမသ့းအဖံအသိး, လၢနီၢ်လိအ့ၣ်အသိး, ဒီးစီၤတံၤမသ့းအမိၢ်အသိး, လၢတၢ်ကတဲာ်ကတီၤက့ၤ ပတၢ်အိၣ်မူအဂ့ၢ် ဒ်ကစၢ်ခရံာ်အဝဲဒၣ်ကတဲာ်ကတီၤအတၢ်အိၣ်မူလၢတၢ်ကွၢ်ဆၢၣ်မဲာ်အဂီၢ်, ပကဆိကမိၣ်က့ၤပတၢ်အိၣ်မူအဂ့ၢ် ဒ်စီၤတံၤမသ့းအသိး, ပကအိၣ်ဒီးတၢ်ဒိကနၣ်လီၤတံၢ်လီၤဆဲး လၢပတၢ်အိၣ်မူအဂ့ၢ်, ဒ်ပမ့ၢ်ဖိသ့ၣ်တဖၣ်ဒီး ပကကတဲာ်ကတီၤက့ၤ ဒူၣ်ဖိထၢဖိအတၢ်အိၣ်မူအဂ့ၢ်ဧါ. ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤ လၢတၢ်ဖံးအီၣ်မၤအီၣ် ဒ်နီၢ်လူၤဒံအသိး, ဒီးပဝဲသ့ၣ်တဖၣ် တၢ်လၢပဘၣ်ဘျုးဘၣ်ဆိၣ်ဂ့ၤသ့ၣ်တဖၣ်အံၤန့ၣ် ပကအိၣ်ဒီးတၢ်ကတဲာ်ကတီၤက့ၤ ပဒူၣ်ဖိထၢဖိအတၢ်အိၣ်မူအဂ့ၢ်, ခီဖျိလၢယွၤအတၢ်ဆိၣ်ဂ့ၤ, ဒီးပကဟ့ၣ်ဆၢက့ၤအီၤလၢ သူၣ်လၢသး လၢပတၢ်အိၣ်မူအဂ့ၢ်အပူၤဧါ. ဒီးစီၤပီလူး နီၢ်ကစၢ်ဒၣ်ဝဲအတၢ်အိၣ်မူအဂ့ၢ်, အတၢ်ကတဲာ်ကတီၤဒူၣ်ဖိထၢဖိသ့ၣ်တဖၣ်လၢဘၣ်ထွဲဒီးအီၤ, ဒီးအတၢ်ကတဲာ်ကတီၤ ခရံာ်အတၢ်အိၣ်ဖှိၣ်လၢအတၢ်အိၣ်မူအဂ့ၢ်အပူၤအံၤ, ပကဆိကမိၣ်သကိးဒီး လၢဆၢကတီၢ်တကတီၢ်အံၤန့ၣ် ပကမ့ၢ်ဒၣ်ဝဲ ပှၤကိးဂၤဒဲးလၢကတဲာ်ကတီၤက့ၤပဒူၣ်ဖိထၢဖိ လၢတၢ်ဆၢကတီၢ်အကီအခဲတၢ်ကွၢ်ဆၢၣ်မဲာ်အပူၤအံၤ, ဒီးမၤနၢၤတၢ်လၢပတၢ်အိၣ်မူအဂ့ၢ်အပူၤစုာ်စုာ်န့ၣ်တက့ၢ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပတံၤသရၣ်ဒိၣ်ဒိၣ်နီၢ်မး လၢမုၢ်တဟါညါအံၤ ဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ပှၤ ဒုးပျီပှၤ လၢကစၢ်သးဘိယွၤအကလုၢ်ကထါအဃိ ပစံးဘျုးဘၣ်အီၤဒိၣ်နီၢ်မးန့ၣ်လီၤ. ခဲအံၤန့ၣ် ပကလဲၤလၢတၢ်ထၢဖှိၣ်အဆၢကတီၢ်န့ၣ်လီၤ. ဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်စ့ၢ်ကီး တၢ်သးအိၣ်စံးထီၣ်ပတြၢၤကစၢ်သးဘိယွၤ လၢပဝဲကစၢ်အဖိမုၣ်သ့ၣ်တဖၣ်အအိၣ်, ဒီးအဆိန့ၣ် ပှၤလၢအကလုၢ်ထီၣ်န့ၢ်ပတိၢ်မၤပူၤန့ၣ် မ့ၢ်ဝဲဒၣ်ပပူၤဒ့မုၣ် ပသရၣ်မုၣ်ဒ့လံယၤဝင်းန့ၣ်လီၤ. ပလုၢ်ထီၣ်သကိးက့ၤပတၢ်ဟ့ၣ်မၤဘူၣ်, လၢပရၢတၢ်အဲၣ်ပၢ်ယွၤအအိၣ်လၢမူခိၣ် ပစံးဘျုးဘၣ်ကစၢ်အဘျုးဖးဒိၣ်မးန့ၣ်လီၤ. ကစၢ်သးဘိဆိၣ်ဂ့ၤပှၤ, ဒီးဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်အဂ့ၤလၢပကဘၣ်ဟဲသုးဃီၤပသးဆူကစၢ်သးဘိအအိၣ် လၢမုၢ်တဟါညါအံၤအဃိ တၢ်ဘျုးဒိၣ်မးန့ၣ်လီၤ. ဒီးကစၢ်အဲၣ်ပှၤဆိၣ်ဂ့ၤပှၤလၢပတၢ်အိၣ်မူပူၤ တၢ်လၢပလိၣ်အီၤသ့ၣ်တဖၣ် ကစၢ်ဆိၣ်ဂ့ၤဒီးမၤစၢၤပှၤန့ၣ်လီၤ. ဘၣ်ဆၣ်လၢပတၢ်အိၣ်မူပူၤ ပကဟ့ၣ်ဆၢက့ၤကစၢ်တဘျီတခီၣ် တၢ်လီၤတူာ်လီၤကာ်အိၣ်ဝဲဒၣ်န့ၣ်လီၤ. ဘၣ်ဆၣ်ကစၢ်နအဲၣ်ပှၤနဆိၣ်ဂ့ၤပှၤအဃိ တၢ်ဘျုးဒိၣ်မးန့ၣ်လီၤ. မုၢ်တဟါဒီးဆၢကတီၢ်နၤခဲအံၤလၢပတၢ်ဟဲရ့လိာ်ပသးလၢကစၢ်သရိာ်စီဆှံအပူၤ ပဝဲသ့ၣ်တဖၣ်ပဟဲစိာ်ဒီးပတၢ်ဟ့ၣ်မၤဘူၣ်သ့ၣ်တဖၣ်တဆံးတက့ၢ်န့ၣ်လီၤ. မ့ၢ်ဆံးမ့ၢ်ဆါဘၣ်ဆၣ်သနာ်က့ ကစၢ်သးဘိကသူၣ်လီၤဘၣ်လၢ ကစၢ်ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်ထီအဂီၢ် ကသ့အီၤဆိဒီးမၤစၢၤဘၣ်ပှၤန့ၣ်တက့ၢ်. ဒီးဆိၣ်ဂ့ၤဒီးပဝဲသ့ၣ်တဖၣ်ကိးဂၤဒဲးလၢပတၢ်အိၣ်မူပူၤစ့ၢ်ကီး ပကသ့မ့ၢ်ဖိမုၣ်ဖိခွါသ့ၣ်တဖၣ်လၢမူဒီးမၤလၤကပီၤကစၢ်သးဘိလၢ ပတၢ်အိၣ်မူသ့ၣ်တဖၣ်အပူၤထီဘိတဘျီဃီ ကသ့အီၤဆိဒီးမၤစၢၤဘၣ်ပှၤန့ၣ်တက့ၢ်. ဆိၣ်ဂ့ၤပတၢ်ဟ့ၣ်မၤဘူၣ်ဒီးဆိၣ်ဂ့ၤပဝဲတက့ၢ် လၢနခွါပခရံာ်မံၤအဃိပဃ့နၤဒီး လုၢ်ထီၣ်သကိးပတၢ်ဟ့ၣ်မၤဘူၣ်ဆူကစၢ်အိၣ်လီၤပၢ်ယွၤအိၣ်လၢမူခိၣ်ဧၢ, အၤမ့ၣ်. ဘျုးဒိၣ်နီၢ်မးန့ၣ်လီၤ. တၢ်ဘိးဘၣ်သ့ၣ်ညါအဂၤအိၣ်ဒံးဧါ. ဟါလၢအဂ့ၤကိးဂၤဒဲးလီၤ. တဟါညါအံၤ ပလဲၤတုၤလၢအ့းဖ့းစူးတၢ်အိၣ်ဖှိၣ်, ပထံၣ်ဘၣ်ဝဲဒၣ် ဖံဖံနီၢ်လိအ့ၣ်, ဖံဖံနီၢ်အုၣ်နုကံသ့ၣ်တဖၣ်, ဒီးပထံၣ်ဘၣ်ဝဲဒၣ် နီၢ်လူဒံသ့ၣ်တဖၣ်သးဝံၣ်တၢ်, ယကွၢ်တဟါညါအံၤတၢ်စံၣ်တဲၤတဲလီၤ, ဒီးယကနၣ်တၢ်သးလီၤအီၤ တဟါညါအံၤမ့ၢ်ဝဲဒၣ်စဲဃဲး ဖဲပကစၢ်ခရံာ်သံ တနံၤညါအံၤတၢ်လၢပဘၣ်မၤ လၢတချုးဂဲၤဆၢထၢၣ်က့ၤန့ၣ် ကစၢ်ယွၤဆှၢလီၤန့ၢ်ပှၤ အကလုၢ်ကထါ ခီဖျိလၢပဖါတံၢ် ပတံၤသရၣ်ဒိၣ် Wallace Miya ဒီးတဟါညါပသးခု လၢကစၢ်ယွၤကတဲာ်ကတီၤန့ၢ်ပှၤ ဃုာ်ဒီး ပိာ်မုၣ်ကရၢခိၣ်နၢ်သ့ၣ်တဖၣ် လၢတီခိၣ်ရိၣ်မဲန့ၢ်ပှၤ တဟါညါနွံစီဆှံတၢ်ဘူၣ်တၢ်ဘါ ဃုဟါတဟါ, ဒီးပစံးဘျုးယွၤဒိၣ်မး ဒီးပစံးဘျုးဘၣ်အဝဲသ့ၣ် ဒိၣ်ကတၢၢ်ပစံးဘျုးဖါတံၢ် လၢတဟါညါဟဲ အဝဲသ့ၣ်ဆူမဲာ်ခဲခံဂၤခံဂၤလၢ တဟါညါဟဲဝဲဒၣ်တဂၤလီၤ. ဖံသရၣ်မုၣ်အီၤန့ၣ် ဘၣ်ဒ့တ့ၢ်တၢ်အဃိန့ၣ် ပဖုသရၣ်ဟဲ ဒီးပစံးဘျုးအီၤ အဝဲစ့ၢ်ကီး ယဆိကမိၣ် နဲဒၣ်ဆူၣ်စ့ဒံးဝဲ အိၣ်တရံးဆူၣ်ကစီၤဘၣ်ယၤ အဝဲဒ်စၢၤသူၣ်စၢၤအိၣ်မး ဘၣ်ဆၣ် တဟါညါအံၤ အဝဲဒၣ်ဟဲဒီးနဲၣ်ပှၤကျဲ လၢပဝဲသ့ၣ်တဖၣ် ပကတဲာ်ကတီၤ ပသးလၢပဒူၣ်ဖိထၢဖိ ပစံးဘျုးဘၣ်အီၤ ဒီးပစံးဘျုးဘၣ်စ့ၢ်ကီး တဟါညါယွၤပှၤမ့ၢ်လၢဟဲသုးဘူးသးကိးဒ်နီၢ်ဂၤဒဲးန့ၣ်လီၤ. ပအဲၣ်ဒိးပာ်သူၣ်ပာ်သးက့ၤ လီၤဆီဒၣ်တၢ် ပစံးဘျုးက့ၤယွၤလၢ ပသင်္ကြန်တွင်း ပဖိသၣ်စၢ်ဒီးဖိသၣ်သ့ၣ်တဖၣ်အ camp ဝံၤဝဲဒၣ်ဂ့ၤဂ့ၤဘၣ်ဘၣ်လီၤ. အိၣ်တ့ၢ်ဒၣ်ခဲမုၢ်ဆ့ၣ် အိၣ်တ့ၢ်ဝဲဒၣ်တၢ်မၤလၤကပီၤက့ၤကစၢ်ယွၤအဃိန့ၣ် ထီဘိယဘိးဘၣ်သ့ၣ်ညါ ထီဘိတၢ်ကဲထီၣ်အသး မ့မ့ၢ် Easter Sunday န့ၣ် ပဝဲသ့ၣ်တဖၣ်ပဘါယွၤလၢတချုးမုၢ်ဟဲထီၣ်လၢဂီၤခီ 5 နၣ်ရံၣ်လီၤ. အအံၤကိးမုၢ်နံၤလီၤ ပဘၣ်သ့ၣ်ညါလီၤ. ဘၣ်ဆၣ်မံတုၤ 7 နၣ်ရံၣ်န့ၣ် ပှၤတနီၤနီၤဟဲဒိးဒီးဆၢက့ၤ သရၣ်သုတဘါယွၤဒံး ပဘါယွၤဝံၤလံ. အဃိန့ၣ် တနံၤညါအံၤစ့ၢ်ကီး မ်သုတကဲထီၣ်သးဒ်န့ၣ်တဂ့ၤအဂီၢ်န့ၣ် ပအဲၣ်ဒိးဘိးဘၣ်သ့ၣ်ညါဆိဝဲဒၣ် ခဲမုၢ်ဆ့ၣ်ဂီၤခီ 5 နၣ်ရံၣ် တွံပြဲ လၢမုၢ်ဟဲထီၣ်သီသီအဆၢကတီၢ်န့ၣ် ပဝဲလၢကစၢ်ယွၤပာ်မူဒံးပှၤ လၢပသ့ၣ်ညါဘၣ်ကစၢ်ယွၤ တၢ်ဂဲၤဆၢထၢၣ်အံၤန့ၣ် ခဲမုၢ်ဆ့ၣ်ပကအိၣ်ဒီး တၢ်စံးထီၣ်ပတြၢၤကစၢ်ယွၤ လၢသူၣ်ဒီဖျၢၣ်သးဒီဖျၢၣ် ပကထံၣ်ဘၣ်ဖိသၣ်သ့ၣ်တဖၣ် တၢ်စံးထီၣ်ပတြၢၤကစၢ်ယွၤ ပကထံၣ်ဘၣ်စ့ၢ်ကီးဝဲဒၣ် လၢတၢ်မၤလိကၠိဖိသ့ၣ်တဖၣ် အတၢ်ဟူးတၢ်ဂဲၤ ဃုာ်ဒီးသရၣ်သရၣ်မုၣ်သ့ၣ်တဖၣ် ဒီးပဝဲခရံာ်တၢ်အိၣ်ဖှိၣ် ပအိၣ်စ့ၢ်ကီးဒီးတၢ်သးဝံၣ်ခဲးတၢ်ဖိသၢယုၢ် လၢခဲမုၢ်ဆ့ၣ် တကးဒံးဘၣ် ပအိၣ်စ့ၢ်ကီးတၢ်မၤလၤကပီၤ ခရံာ်အိၣ်ဖျဲၣ် ခရံာ်ဂဲၤဆၢသမူထီၣ်က့ၤအထါ လၢပ doctor သရၣ်မုၣ် မ့မ့ၢ်ထါဒ်ဟ့ၣ်အီၤ doctor ဖံသးလီၤ. ကစၢ်ကလုၢ်ကထါလၢပက့ၤကနၢ်ဟူဘၣ် ဒီးတၢ်သးဝံၣ်ဆီၣ်ထွဲကအါလီၤတၢ်စံးထီၣ်ပတြၢၤဒီးတၢ်မၤလၤကပီၤကစၢ်ယွၤန့ၣ်လီၤ. ဒီးပအိၣ်ဒီးပဖိသၢဂၤ လၢခဲမုၢ်ဆ့ၣ် ကဒိးစူၢ်ဒိးဘျၢသးထံအဃိန့ၣ် အစးခါ ပဘိးဘၣ်သ့ၣ်ညါလၢ ဂီၤခီတၢ်ဘါဝံၤပကအီၣ်ဘူၣ်သ့ၣ်နီၣ်စီဆှံလီၤ. ဘၣ်ဆၣ်ခီဖျိလၢပဖိသၢဂၤကဟံးန့ၢ်တၢ်ဒိးစူၢ်ဒိးဘျၢအဃိန့ၣ် ပဝဲသ့ၣ်တဖၣ် မ့မ့ၢ်ဘူၣ်သ့ၣ်နီၣ်စီဆှံ ပကမၤက့ၤအီၤလၢ မုၢ်ဆါခီတၢ်ဘူၣ်တၢ်ဘါဝံၤန့ၣ်လီၤ. ဂီၤခီတၢ်ဘူၣ်တၢ်ဘါဝံၤန့ၣ် ပကအိၣ်ဒီးတၢ်ဒိးစူၢ်ဒိးဘျၢမ့ၢ်ဝံၤန့ၣ် ပဝဲသ့ၣ်တဖၣ်ဒ်ပဘိးဘၣ်သ့ၣ်ညါအသိးလီၤ. ပကမၤဂ့ၤထီၣ်က့ၤ ပဝဲလၢမ့ၢ်ဒၣ်ပတၢ်မ့ၢ်တၢ်သ့ၣ်တဖၣ် ကစၢ်ခရံာ်အိၣ်ဖျဲၣ်အလါပဝဲသ့ၣ်တဖၣ် ပသူၣ်ခုသးခု, ဒီးတဲတၢ်သးခုကစီၣ်, ဒီးအီၣ်သကိးအီသကိးအသိးန့ၣ် ခရံာ်ဂဲၤဆၢထၢၣ်သမူထီၣ်က့ၤလၢအမ့ၢ်ဝဲဒၣ် တၢ်အရ့ဒိၣ်ကတၢၢ်အံၤစ့ၢ်ကီး ပအိၣ်စ့ၢ်ကီးဒီးတၢ်ကတဲာ်ကတီၤ လၢအမ့ၢ်ဒၣ်ခရံာ်ဂဲၤဆၢသမူထီၣ်က့ၤအတၢ်အီၣ် လၢပဝဲသ့ၣ်ကိးဂၤဒဲးပကဟံးန့ၢ်အီၣ်အီလီၤ. ပစံးဘျုးဘၣ်စ့ၢ်ကီး ပတံၤယိၤၡူ ဒီးခရံာ်တၢ်အိၣ်ဖှိၣ် သူၣ်က့သးပှၢ်တနီၤလၢမၤသကိးတၢ် လၢတၢ်ကတဲာ်ကတီၤတၢ်အီၣ်တဘျီအံၤလၢတၢ်မၤမၤတီၢ်အဃိစ့ၢ်ကီးန့ၣ်လီၤ. တနံၤညါအံၤ ပဝဲသ့ၣ်တဖၣ် ပဘါယွၤလၢ 5 နၣ်ရံၣ် 5 နၣ်ရံၣ်ဘၣ်ဆၣ် ခဲမုၢ်ဆ့ၣ် ဒုးပကက့ၤဆီတလဲက့ၤအီၣ်လီၤဘၣ်မနုၤလဲၣ်န့ၣ် ပမ့ၢ်မၤအိၣ်ဘှံးနံၤ 5 နၣ်ရံၣ်ဘျီ ပဝဲပပာ်တၢ်လၢပမၤလိဘၣ်လံာ်စီဆှံဖဲက့ၤမုၢ်ခံတၢ်နာ်စီ အဃိန့ၣ် လ့တၢ်တၢ်ဘူၣ်တၢ်ဘါဒီးနွံစီဆှံတၢ်ဘူၣ်တၢ်ဘါဝံၤလံ အဃိန့ၣ် စးထီၣ်က့ၤခဲမုၢ်ဆ့ၣ် ဒီးတၢ်ဘူၣ်တၢ်ဘါ မုၢ်သၢနံၤမ့ၢ်ဂ့ၤ, ဒီး လဲၤဆှၢကရၢက့ၤဝံသးစူၤ မၤက့ၤလၢ 4 နၣ်ရံၣ်, အဂ့ၢ်ဒ်လဲၣ်, မ့ၢ်ဝဲဒၣ် တၢ်ပိာ်ထွဲဒီးခံလၢပၢ်သ့ၣ်တဖၣ် တၢ်မၤလိလံာ်စီဆှံအိၣ်ဒံးဝဲဒၣ်အဃိန့ၣ်, မ့ၢ်တၢ်လၢပအဲၣ်ဒိးဘိးဘၣ်သ့ၣ်ညါက့ၤဒီး လၢပပှဲၤ ပကမၤ ပှၤမၤသကိးတၢ်သ့ၣ်တဖၣ် ပကပာ်သူၣ်ပာ်သးစ့ၢ်ကီးန့ၣ်လီၤ. ဒီးတနံၤညါအံၤန့ၣ် ပအိၣ်ဒီးပဖိသ့ၣ်တဖၣ်လၢချုးန့ၣ်နံၤဖျၢၣ်ဆၢက့ၤ, လီၤဆီဒၣ်တၢ်ပုၢ်ဒ့ခွါ သရၣ်နိၣ်ပစ့, ဝဲဒၣ်တနံၤညါအံၤပှဲၤဒီးဒၣ် 38 နံၣ်တီတီ လၢပစံးဘျုးက့ၤကစၢ်ယွၤ, ဒီးတကးဒံးဘၣ် ပအိၣ်ဒီး ပဒီပုၢ်ဝဲၢ်ခံဂၤ, အဲၣ်ဘၣ်တူအမံၤဒ်လဲၣ်, ကိၣ်မှံ, လၢပလဲၤဘၣ်ယၤ ဒီမါဝၤခံဂၤချုးန့ၣ်အနံၣ် 10 မး, နီၢ်ဖိမုၣ် နီၢ်ဖိ မၤသူနာ်က့ တနံၤအံၤမၤသူနီၤ, ဒီပုၢ်ဝဲၢ်မၤသူဘၣ်သကိးတၢ်တပှၤကိးမုၢ်ဂီၤ မၤသူစ့ၢ်ကီးချုးန့ၣ်နံၤဖျၢၣ်ဆၢက့ၤစ့ၢ်ကီးလီၤ. ပလဲၤဘၣ်ယၤမုၢ်ဆါက့ၤအဟံၣ်အမံၤဒ်လဲၣ်, လၢအံၤယွၤလ့ နၢဝ့ ဒီမါဝၤခံဂၤချုးန့ၣ်ဒၣ် တၢ်ဒ့တၢ်ဖျီ 12 နံၣ်, လၢတနံၤညါအံၤ ပဝဲသ့ၣ်တဖၣ်ယဲနာ်က့လီၤ. တဘျီဘျီယဆိၣ်ဂ့ၤပျၢ်တၢ်ဝံၤ ယဆိၣ်ဂ့ၤပှၤညီဝံၤယသးပ့ၤနီၣ်မံၤနီၤ. အဃိန့ၣ် ပဒီပုၢ်ဝဲၢ်ခွါနၢဝ့ ဒီမါဝၤခံဂၤ, အဝဲသ့ၣ်တဖၣ် ချုးန့ၢ်ဒၣ်တၢ်ဒ့တၢ်ဖျီနံၣ် 10, ဒီးတကးဒံးဘၣ် ပအိၣ်စ့ၢ်ကီးဒီးဒူၣ်ဖိထၢဖိလၢကအိၣ်ဒံးဒီးတၢ်စံးဘျုးဒီး ဒီပုၢ်ဝဲၢ်လၢချုးန့ၢ်နံၤဖျၢၣ်ဆၢက့ၤ ဘၣ်သ့ၣ်ကအိၣ်ဒံးဝဲဒၣ်တနီၤ လၢပတသ့ၣ်ညါကွံာ်ဝဲဒၣ်စ့ၢ်ကီးန့ၣ်လီၤ. အဃိန့ၣ် ပဝဲသ့ၣ်တဖၣ် မ့ၢ်တၢ်လၢပအဲၣ်ဒိးပာ်ဖျါထီၣ်စ့ၢ်ကီးတၢ်ထုကဖၣ်န့ၣ်လီၤ. ပစံးဘျုးကစၢ်လၢညါဖိဘျုးသ့ၣ်မိၢ် ဟဲက့ၤတုၤဂ့ၤဂ့ၤဘၣ်ဘၣ်, အဝဲအိၣ်ပယီၤန့ၣ် အတၢ်ဟိတိဖိတိ လဲၤလၢတၢ်ဒုးအကျါလၢဘၣ်ဃ့ၢ်နီၤ. အဃိန့ၣ် သ့ၣ်နီၣ်ပစံးဘျုးဟဲက့ၤတုၤဂ့ၤဘၣ်ဘၣ်လီၤ. ဒီးတၢ်ပဘၣ်သ့ၣ်ညါ လၢလီၢ်ခံတခါန့ၣ်မ့ၢ်ဒၣ် ပဘါယွၤမ့ၢ်ဝံၤန့ၣ် ပကၠီဒံးကီးတၢ်သးဝံၣ် တဘၣ်က့ၤသဒၣ်အီၣ်ပှၤတဂ့ၤ ပကွၢ် မဲာ်ညါန့ၣ် ပတၢ်အဲၣ်တီဟးသဒၣ်ပှၤအဃိ ပသးပခးစါဘၣ်တမံၤ, အဂ့ၢ်ပဘါယွၤပှၤက့ၤပခးစါဘၣ်တမံၤ, အဂ့ၢ်ဒ်လဲၣ် နကွၢ်အီၤတၢ်တဂီၤ မ့ၢ်တအဲၣ်သးဝံၣ်တၢ်ဟီ မ့မ့ၢ်တၢ်သးဝံၣ်လၢမ့ၢ်သးဝံၣ်တကဲဟီ အဘၣ်ပျီလၢပခးစါဘၣ်ဒ်န့ၣ် တသးအိၣ်စါကွၢ်လၢယလီၢ်န့ၣ်, အဂ့ၢ်ယဘိးဘၣ်သ့ၣ်ညါတၢ်ဝံၤ ပကကၠီတၢ်သးဝံၣ်လီၤ ဘါယွၤက့ၤ သးဖိတမံၤ, အဃိန့ၣ် မဲာ်ညါယကွဲးဘူးတၢ်သးဝံၣ်တဘျီ ယကွဲးတၢ်သးဝံၣ်ပာ်တ့ၢ်စ့ၢ်ကီးယၤန့ၣ် မ့ၢ်ဒၣ်တၢ်တခါန့ၣ်လီၤ. အဃိန့ၣ် ပဝဲလၢအမၤချုးသ့ၣ်တဖၣ်မး ပကဝံသးစူၤ မၤလၤကပီၤသကိးကစၢ်ယွၤ အဂ့ၢ်ဒ်လဲၣ်, ပဘ့စှၤဒိၣ်မးတၢ်, ထဲနၤသ့ၣ်တဖၣ်စှၤဒိၣ်မး မ့ၢ်တခါဒုး သုက့ၤအီၤလၢသုအီၣ်စၢ်ဖဲန့ၣ်, ဘၣ်မနုၤလဲၣ်ဆိ ယဆိကမိၣ် မ့ၢ်ခါဒုးပအီၣ်လီၤတၢ်ဆှးလီၤ, ခဲမုၢ်ဆ့ၣ်ပတၢ်မၤလၤကပီၤကစၢ်ယွၤ အဃိန့ၣ် ပဝဲသ့ၣ်တဖၣ်လၢ bass ဒီး tenor ပတဲ bass ဒီး tenor အီလိာ်လီၤ bass ဒီး tenor soprano alto တလိၣ်ဘၣ်ဒီး က့ၤဒီးတမံၤကီးလီၤဒ်န့ၣ်ဒီးဘၣ်, ယကူကးပသ့လံာ်သးန့ၣ်တၢ်ကွၢ်, ယဲယမီၢ်ပှၤဒီကယၤ, လီၤမၤကပဃုဃုလံာ်သးဒီး တဲလိာ်က့ၤတၢ်လၢပှၤကညီဟီ, အဃိန့ၣ် ပကပာ်သူၣ်ပာ်သး ပကၠီတၢ်သးဝံၣ်သၢဂီၤလီၤ. အဃိန့ၣ် ဝံသးစူၤခဲမုၢ်ဆ့ၣ် ပကမၤလၤကပီၤသကိးကစၢ်ယွၤလၢမ့ၢ်ဒၣ် Esther တၢ်သးဝံၣ်သ့ၣ်တဖၣ် လၢကမၤလၤကပီၤသကိးကစၢ်ယွၤန့ၣ်တက့ၢ်. အဂ့ၢ်ဒ်လဲၣ်, ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ် တၢ်သးခုမး ပမ့ၢ်တစံးထီၣ်ပတြၢၤကစၢ်ယွၤ ကစၢ်ခရံာ်တဲဝဲဒၣ် လၢာ်သ့ၣ်တဖၣ် ကစံးထီၣ်ပတြၢၤကစၢ်ယွၤန့ၣ်လီၤ. အဃိတဟါညါအံၤ မ့ၢ်တၢ်ပဘၣ်သ့ၣ်ညါစ့ၢ်ကီးအကျါတခါလၢပကပာ်သူၣ်ပာ်သးန့ၣ်လီၤ. ဒီးတၢ်အဂုၤအဂၤဒ် သရၣ်မုၣ်ပၢၢ်လီၢ်ဆ့ၣ်နီၤသ့ၣ်ညါဝဲဒၣ် ပှၤလၢကဘါထုကဖၣ်အံၤ ဆိကမိၣ်ကသ့ၣ်ညါဝဲဒၣ်အဃိန့ၣ် ဒ်ဘိးဘၣ်သ့ၣ်ညါထဲအံၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ဒီးပိာ်ထွဲထီၣ်အခံ လၢပသ့ၣ်ညါထွဲအီၤနီၤ, လၢချုးန့ၢ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤ တနံၤညါအံၤ ပပုၢ်ဒ့ခွါဘၣ်ဘ့လး အဝဲပှဲၤထီၣ်ဝဲဒၣ် 36 နံၣ်, အဃိပကသ့ၣ်နီၣ်ဆၢဂ့ၤဆၢဝါစ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. ဒီးနွံလၢခဲ တၢ်ဆၢကတီၢ်ဒ်သိးအံၤန့ၣ် ပှၤလၢကဘၣ်ဟံးန့ၢ်တၢ်ဆၢကတီၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ် လၢကရူၢ်တၢဖိသ့ၣ်တဖၣ်န့ၣ်လီၤ. ပဒီပုၢ်ဝဲၢ်ဖိမုၣ်ဖိမၢၤ ပိာ်မုၣ်ပိာ်မၢၤ ကိးဒံနီၢ်ဂၤဒဲးန့ၣ်လီၤ. ဒီးနွံလၢကဟဲလၢပကဘၣ်ဖးသကိးကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် 1 စီၤပၤ ဆၢဒိၣ် 4, 5 ဒီး 6 န့ၣ်လီၤ. 1 စီၤပၤ ဆၢဒိၣ် 4, 5 ဒီး 6 န့ၣ်လီၤ. မုၢ်နံၤမုၢ်တသီန့ၣ် ပအိၣ်စ့ၢ်ကီးဒီး 1 နံၣ်, ဒီးလၢပဘၣ်နုာ်လီၤသကိးန့ၣ် ပကပာ်သူၣ်ပာ်သးအီၤ ဒီးပကနုာ်လီၤသကိးဃူဖိးဖိးန့ၣ်တက့ၢ်. ဒီးပဝဲပိာ်မုၣ်ကရၢစ့ၢ်ကီးန့ၣ် ကမ့ၢ်ဝဲ 4 နၣ်ရံၣ် ပကစးထီၣ် သးပှၢ်တၢ်မၤလိလံာ်စီဆှံ ဝံၤဒီး ကပိာ်ထွဲထီၣ်အခံတဆီတဆီန့ၣ်လီၤ. ဒီးလၢတၢ်ထုကဖၣ်အဂ့ၢ်န့ၣ် ပခိၣ်ပနၢ်ပာ်လီၤန့ၢ်ပှၤန့ၣ် တၢ်ထုကဖၣ်လီၤဆီ လၢခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအဂီၢ်, တၢ်ထုကဖၣ်လီၤဆီလၢခရံာ်ဂဲၤဆၢထၢၣ်သမူထီၣ်က့ၤအမုၢ်နံၤအဂီၢ်, တၢ, ပဝဲခရံာ်ဖိကိးဂၤ ပကအိၣ်ဒီးတၢ်စူၢ်တၢ်နာ်ဂၢၢ်ဂၢၢ်ကျၢၤကျၢၤ, ဒီးနာ်လၢခရံာ်ဂဲၤဆၢထၢၣ်သမူထီၣ်က့ၤနီၢ်နီၢ်လၢပဂီၢ်, ခံ, ပကမ့ၢ်ပှၤအုၣ်အသးလၢအဂ့ၤကတၢၢ်လၢကစၢ်ခရံာ်အဂီၢ်, သၢ, ခရံာ်ကမူလၢပပူၤ, ဒီးပကမူလၢခရံာ်အပူၤအဂီၢ်, ဒီးမုၢ်တဟါညါအံၤန့ၣ် ပှၤလၢအကဆှၢပှၤလၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပပုၢ်ဒ့မုၣ် ဝါစ့ထံန့ၣ်လီၤ. ဒီးပစံးဘျုးဘၣ်က့ၤကစၢ်သးဘိယွၤဒိၣ်နီၢ်မးန့ၣ်လီၤ. ပမ့ၢ်အိၣ်ဘၣ်လၢတၢ်ဆၢကတီၢ် အိၣ်ဝဲဒၣ်လၢအလွဲၢ်အကလုာ်ကလုာ်အမျိုးမျိုးသနာ်က့န့ၣ် ပအိၣ်ဘၣ်လၢအဂၢၢ်ပူၤထီဘိ, ဒီးပထံၣ်လၢအဝဲန့ၣ်ပၢၤပှၤ အဲၣ်ပှၤတခီတၢၤ, ဆှၢပှၤတခီတၢၤ, ဆိၣ်ဂ့ၤပှၤတခီတၢၤအဃိ ပစံးဘျုးဘၣ်ကစၢ်သးဘိယွၤဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးဘၣ်စ့ၢ်ကီးမုၢ်တဟါညါအံၤ ပတံၤသရၣ်ဒိၣ် လၢဟ့ၣ်ခီဟ့ၣ်နီၤပှၤ လုၢ်အီၣ်လုၢ်အီပှၤလၢကစၢ်သးဘိယွၤအကလုၢ်ကထါအဃိ ပစံးဘျုးအီၤဒိၣ်နီၢ်မး, ဒီးဒ်န့ၣ်အသိးပစံးဘျုးဆိစ့ၢ်ကီး ပဒ့မုၣ်ဒိၣ် လၢကဂၢၢ်လၢကဆှၢပှၤလၢတၢ်ထုကဖၣ်, ဒီးတၢ်ထုကဖၣ်မ့ၢ်ဝံၤန့ၣ် ပကပိာ်ထွဲလၢဒိကနၣ်စၢ်အိၣ် မ့ၢ်ဝံၤဒီး ပတံၤသရၣ်ဒိၣ် ဝီလ့စမၠး အဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤ, ဒီးပသရၣ်ဒိၣ်စ့ၢ်ကီး ကမၤသကိးတၢ်ဒီးပတံၤသရၣ်ဒိၣ်န့ၣ်လီၤ. ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးန့ၣ်လီၤ. ကစၢ်သးဘိယွၤအဘျုးတၢ်ဆိၣ်ဂ့ၤထူထူတီတီအါန့ၣ် ကလီၤဘၣ်လၢသုလိၤ, ဒီးသုတၢ်အိၣ်မူခါဆူညါ သုကမၤန့ၢ်အီၤကဲပူၤဒုၣ်ပူၤဒါန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢ တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤဒီး ဒ်သိးကပူၤ တၢ်လ့ပစီ ယမူလၢတၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. ပကဃ့ဘါထုကဖၣ်သကိးလၢတၢ်သးတဖျၢၣ်ဃီ. ပၢ်သးဘိစီဆှံယွၤဧၢ, တၢ်ဘျုးဒိၣ်မးလၢနဆိၣ်ဂ့ၤပှၤ, နပၢပှၤ, နအဲၣ်ပှၤ, နခ့ဘံၣ်ကယာ်ဘၢပှၤ, ပအိၣ်ဘၣ်မုာ်မုာ်ခုၣ်ခုၣ်ဘံၣ်ဘံၣ်ဘၢဘၢအဃိ ပစံးဘျုးက့ၤနၤဒိၣ်မးန့ၣ်လီၤ. ပၢ်သးဘိစီဆှံယွၤဧၢ, တၢ်ဘျုးဒိၣ်မးလၢပဝဲသ့ၣ်တဖၣ် နဖိမုၣ်ဖိခွါလၢပဟဲဘူၣ်ထီၣ်ဘါထီၣ်နၤကိးဒံနီၢ်ဂၤဒဲးအံၤ, နဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးနဟ့ၣ်စ့ၢ်ကီးပှၤတၢ်ခွဲးတၢ်ယာ်ဒ်သိးပကလဲၤပကက့ၤ ပကဖံးကမၤအဃိ ပစံးဘျုးနၤဒိၣ်မးန့ၣ်လီၤ. လီၤဆီဒၣ်တၢ်လၢမုၢ်တနံၤညါအံၤ ပစံးဘျုးဘၣ်က့ၤကစၢ်ယွၤဒိၣ်မးလၢပဒီပုၢ်ဝဲၢ်သ့ၣ်တဖၣ် ချုးန့ၢ်စ့ၢ်ကီးနံၤအိၣ်ဖျဲၣ်ဆၢက့ၤသ့ၣ်တဖၣ်အဃိန့ၣ်လီၤ. လၢအတၢ်အိၣ်မူဒီတနံၤညါ ကစၢ်ဆိၣ်ဂ့ၤအီၤ ကစၢ်ပၢအီၤ ဒီးလဲၤခီဖျိဘၣ်ဝဲပှဲၤဒီးတၢ်ဂံၢ်တၢ်ဘါအဃိ ပစံးဘျုးက့ၤကစၢ်ယွၤ, ဒီးမုၢ်နံၤမုၢ်သီလၢကလဲၤခီဖျိဝဲစ့ၢ်ကီးန့ၣ် ကစၢ်ယွၤကအိၣ်ဒံးဒီးအီၤ, ဒီးကစၢ်ယွၤကဆိၣ်ဂ့ၤအီၤန့ၣ်တက့ၢ်. လီၤဆီဒၣ်တၢ်ပဒီပုၢ်ဝဲၢ်မုၣ်မးသူ လၢပှၤထံပှၤကီၢ်လီၤ. ကစၢ်ယွၤကဆိၣ်ဂ့ၤစ့ၢ်ကီးအီၤလၢတၢ်လဲၤတၢ်က့ၤတၢ်ဖံးတၢ်မၤအပူၤ, ခီဖျိလၢပှၤထံပှၤကီၢ်ဒီးတၢ်ဖံးတၢ်မၤသ့ၣ်တဖၣ်န့ၣ်အါ, ဒီးကဘၣ်လဲၤဘၣ်က့ၤစ့ၢ်ကီးန့ၣ် ကဘၣ်မၤဝဲတၢ်သ့ၣ်တဖၣ်အါမးအဃိ ကစၢ်ကဆိၣ်ဂ့ၤအီၤ, ကစၢ်ယွၤကဟ့ၣ်အီၤတၢ်ဂံၢ်တၢ်ဘါ, ဒီးကစၢ်ကဒုးပူၤဖျဲးစ့ၢ်ကီးအီၤဒီးတၢ်ကီတၢ်ခဲအကလုာ်ကလုာ်န့ၣ်လီၤ. ဒီးလီၤဆီဒၣ်တၢ်ပဒီပုၢ်ဝဲၢ်သရၣ်နိၣ်ဘၢၣ်စ့ 38 နံၣ်, ကစၢ်ယွၤဆိၣ်ဂ့ၤအီၤဒီးကစၢ်ယွၤပၢအီၤ, ကစၢ်ယွၤကဆိၣ်ဂ့ၤဒံးအတၢ်အိၣ်မူလၢကဘၣ်လဲၤခီဖျိခါဆူမဲာ်ညါတၢ်ဖံးအီၣ်မၤအီၣ်ခဲလၢာ်စ့ၢ်ကီး, ကစၢ်ယွၤကဆိၣ်ဂ့ၤဒံးအီၤန့ၣ်တက့ၢ်. လီၤဆီဒၣ်တၢ် ပပုၢ်ဒ့ခွါဘၤဘ့လးပှဲၤထီၣ်ဝဲဒၣ် 36 နံၣ်အဃိ ပစံးဘျုးက့ၤကစၢ်ယွၤဒိၣ်မး, အိၣ်စ့ၢ်ကီးဒီးအမါသးဘိ ဒီးအဖိခွါဖိသၢဂၤအဃိ ကစၢ်ယွၤကဆိၣ်ဂ့ၤစ့ၢ်ကီးအဖိခွါဖိသၢဂၤ, ကဒိၣ်ထီၣ်ထီထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးကမ့ၢ်စ့ၢ်ကီးဖိသ့ၣ်တဖၣ်လၢဒိၣ်ထီၣ်လၢတၢ်ဘၣ်ယွၤအသး, ဒီးကမ့ၢ်စ့ၢ်ကီးကစၢ်အဖိနီၢ်နီၢ်အဂီၢ်န့ၣ် ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်အီၤ, ဒီးလီၤဆီဒၣ်တၢ်ပုၢ်ဒ့ခွါဘၤဘ့လးလီၤ. ကစၢ်ကဟ့ၣ်အီၤတၢ်ဂံၢ်တၢ်ဘါလၢတၢ်ဖံးအီၣ်မၤအီၣ်အပူၤ, ကစၢ်ယွၤကဆိၣ်ဂ့ၤအီၤ ဒီးကကတဲာ်ကတီၤစ့ၢ်ကီးအဟံၣ်ဖိဃီဖိဂ့ၤဘၣ်ဘၣ်အဂီၢ်န့ၣ် ကစၢ်ဧၢ, ဝံသးစူၤဆိၣ်ဂ့ၤဒီးမၤစၢၤဘၣ်အီၤန့ၣ်တက့ၢ်. လီၤဆီဒၣ်တၢ်ပဒီပုၢ်ဝဲၢ်လၢချုးန့ၣ်စ့ၢ်ကီး တၢ်တ့တၢ်ဖျီအနံၤသးဖှံ တၢ်တ့တၢ်ဖျီအနံၤဆၢက့ၤသ့ၣ်တဖၣ်စ့ၢ်ကီး ကစၢ်ယွၤကဆိၣ်ဂ့ၤအီၤ, ဟံၣ်ဒူၣ်ဃီထၢတၢ်အိၣ်မူတၢ်လဲၤတၢ်က့ၤတၢ်ဖံးတၢ်မၤသ့ၣ်တဖၣ် တဘျီဘျီကထီၣ်ကလီၤဝဲကအိၣ်စ့ၢ်ကီးန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤ ကစၢ်ယွၤကဆိၣ်ဂ့ၤစ့ၢ်ကီး ပဒီပုၢ်ဝဲၢ်ကိးဂၤဒဲးလၢချုးန့ၣ်နံၤသးခု ဒီးခါဆူမဲာ်ညါစ့ၢ်ကီးန့ၣ် ကသးခုစ့ၢ်ကီးအဟံၣ်ဖိဃီဖိ ကမ့ၢ်စ့ၢ်ကီးဟံၣ်ဒူၣ်ဃီထၢလၢမၤသးခုကစၢ်ယွၤ ကန့ၢ်ကသ့အဂီၢ်န့ၣ် မၤစၢၤဘၣ်န့ၣ်တက့ၢ်. လီၤဆီဒၣ်တၢ်ပုၢ်ဒ့ခွါနါဝ့ ဒီးဟံၣ်ဖိဃီဖိန့ၣ်လီၤ. ပစံးဘျုးကစၢ်ယွၤလၢကစၢ်ယွၤဆှၢအီၤ နံၣ်လၢကဘၣ်လဲၤခီဖျိဝဲစ့ၢ်ကီးဒ်န့ၣ် ကစၢ်ယွၤကဆိၣ်ဂ့ၤဒံးအီၤန့ၣ်တက့ၢ်. ဒီးလၢပတၢ်အိၣ်မူအပူၤအံၤ ပစံးဘျုးကစၢ်ယွၤလၢကစၢ်ယွၤဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဒိၣ်အအါလီၤ. ပဒီပုၢ်ဝဲၢ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ တၢ်လီၤဘှံးလီၤတီၤတၢ်ဘၣ်ဒိဘၣ်ထံးတၢ်ဆူၣ်မဲာ်ကဲၤမဲာ်သ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကသုးကျဲၤတၢ်လၢအဝဲသ့ၣ်တဖၣ်အဂီၢ်ဂ့ၤကတၢၢ်, ဒီးကဒိးန့ၢ်စ့ၢ်ကီးတၢ်ဂံၢ်တၢ်ဘါဟဲခီဖျိသးလၢကစၢ်ယွၤကန့ၢ်ကသ့အဂီၢ် ကစၢ်ဧၢ, ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးကစၢ်ယွၤကဆိၣ်ဂ့ၤဘၣ်စ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်နးတၢ်ဖှီၣ်လၢအီၣ်တကူအီတလၢ လဲၤတသ့ဖံးတသ့မၤတသ့သ့ၣ်တဖၣ်စ့ၢ်ကီးန့ၣ် ကစၢ်ယွၤကဆိၣ်ဂ့ၤဒံးအီၤ, ဒီးကစၢ်ယွၤကမၤစၢၤဒံးအီၤန့ၣ်တက့ၢ်. လီၤဆီဒၣ်တၢ်တနံၤညါအံၤလီၤ. ပစံးဘျုးက့ၤကစၢ်ယွၤဒိၣ်မးလၢပညါဖီဘျုးသ့ၣ်မိၢ်လၢတၢ်လဲၤတၢ်က့ၤအပူၤ ဟဲက့ၤတုၤဘၣ်ဝဲပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်ဖံးတၢ်မၤလၢဘၣ်မၤဝဲသ့ၣ်တဖၣ်န့ၣ် နုာ်လီၤမၤဝဲဒၣ်ကဲဂ့ၤဘၣ်ဘၣ်အဃိ ပစံးဘျုးက့ၤကစၢ်ယွၤဒိၣ်မး လၢကစၢ်ယွၤဆှၢခီဖျိအီၤဒီးဟဲက့ၤတုၤဘၣ်ဂ့ၤဘၣ်ဘၣ်အဃိန့ၣ်လီၤ. လီၤဆီဒၣ်တၢ်လၢပဖိမုၣ်ဖိခွါသ့ၣ်တဖၣ်တၢ်ဖံးလိမၤဒိးလၢဒီတနွံညါအတီၢ်ပူၤစ့ၢ်ကီး ကစၢ်ယွၤဆိၣ်ဂ့ၤစ့ၢ်ကီးဖိမုၣ်ဖိခွါသ့ၣ်တဖၣ်တဂၤဘၣ်တဂၤ ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးမၤလိမၤဒိးဘၣ်တၢ်, ဒီးတၢ်ကူၣ်ဘၣ်ကူၣ်သ့လၢသရၣ်မုၣ်ဟဲဒီးဟ့ၣ်ခီဟ့ၣ်နီၤလီၤအီၤသ့ၣ်တဖၣ်အံၤန့ၣ် သုတမ့ၢ်ပှၤသ့ၣ်တဖၣ်လၢထီၣ်ဝံၤဒီးဝံၤတဂ့ၤ, မ့မ့ၢ်တခီကစိာ်မူစိာ်ဂဲၤစ့ၢ်ကီးလၢအတၢ်အိၣ်မူခါဆူမဲာ်ညါ, ဒီးကကဲထီၣ်ဒံးဒိဂ့ၤတဲာ်ဘၣ်လၢ အတၢ်အိၣ်မူတၢ်လဲၤခီဖျိ ဒီးကကဲထီၣ်ဒံးတၢ်ဒိဂ့ၤတဲာ်ဘၣ်လၢပှၤလၢအခိၣ်ဃၢၤအဂီၢ် ကန့ၢ်ကသ့အဂီၢ်န့ၣ် ကစၢ်ဆိၣ်ဂ့ၤစ့ၢ်ကီးဖိမုၣ်ဖိခွါလၢဒိးန့ၢ်စ့ၢ်ကီး တၢ်ဖံးလိမၤဒိး ဒိးန့ၢ်စ့ၢ်ကီးကစၢ်ကလုၢ်ကထါအံၤကိးဒ်နီၢ်ဂၤဒဲး, သုတမ့ၢ်ပှၤသ့ၣ်တဖၣ်လၢမၤလၢာ်ဂီၤတၢ်ဆၢကတီၢ်တဂ့ၤန့ၣ် ကစၢ်ဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး ဖိမုၣ်ဖိခွါကိးဒ်နီၢ်ဂၤဒဲးန့ၣ်တက့ၢ်. ဒီးသရၣ်မုၣ်ကိးဂၤဒဲး ပစံးဘျုးကစၢ်ယွၤလီၤ. ပှဲၤဒီးတၢ်ဂံၢ်တၢ်ဘါအဃိတၢ်ဘျုးဒိၣ်မးန့ၣ်လီၤ. တၢ်ဆၢကတီၢ်လၢအိၣ်လီၤတဲာ် ကဘၣ်လဲၤဘၣ်က့ၤ ကဘၣ်ဖံးဘၣ်မၤဒံး ကစၢ်တၢ်ဖံးတၢ်မၤအဃိ ကစၢ်ယွၤကဆိၣ်ဂ့ၤအီၤ, ဒီးကစၢ်ယွၤကပၢဒံးအီၤ ဒီးကစၢ်ယွၤကဟ့ၣ်ဒံးအီၤတၢ်ဖံးတၢ်မၤဒ်သိး ကမၤဘၣ်ဒ်ကစၢ်တၢ်ဖံးတၢ်မၤဒိၣ်ထီၣ်အါထီၣ်ခါဆူမဲာ်ညါ ကန့ၢ်ကသ့ဒံးအဂီၢ်န့ၣ် ကစၢ်ဆိၣ်ဒီးမၤစၢၤဘၣ်န့ၣ်တက့ၢ်. ဒီးလီၤဆီဒၣ်တၢ်လီၤ ခဲမုၢ်ဆ့ၣ်တနံၤ လၢတၢ်မၤလၤကပီၤက့ၤကစၢ်ယွၤအပူၤန့ၣ် တၢ်ဆၢကတီၢ်တကတီၢ်ဘၣ်တကတီၢ်စ့ၢ်ကီး ကစၢ်ယွၤကပၢစ့ၢ်ကီးပဝဲသ့ၣ်တဖၣ်ကိးဒ်နီၢ်ဂၤဒဲး ဒီးကစၢ်ယွၤကအိၣ်စ့ၢ်ကီးဒီးပှၤ ပတၢ်မၤလၤကပီၤကစၢ်ယွၤအံၤ ကမ့ၢ်စ့ၢ်ကီးလၢသူၣ်လၢသးဒီးတၢ်မ့ၢ်တၢ်တီနီၢ်နီၢ်ကန့ၢ်ကသ့အဂီၢ်န့ၣ် ကစၢ်ပၢပှၤဒီးအိၣ်ဒီးပှၤပျဲနသးမုၢ်စီဆှံ ဒုးကူၣ်သ့စ့ၢ်ကီး ပဝဲသ့ၣ်တဖၣ်တဂၤဘၣ်တဂၤလၢပလီၢ်ပကျဲပသနၢၣ်ဒၣ်ဝဲန့ၣ်တက့ၢ်. လီၤဆီဒၣ်တၢ်လီၤ တဟါညါအံၤ ပတံၤသရၣ်ဒိၣ်လၢဟ့ၣ်ခီဟ့ၣ်နီၤပှၤလၢ ကစၢ်ကလုၢ်ကထါခီဖျိလၢပကဘၣ်ကတဲာ်ကတီၤက့ၤဟံၣ်ဖိဃီဖိသ့ၣ်တဖၣ် လီၤဆီဒၣ်တၢ်လီၤ ပဝဲဒၣ်ဟံၣ်ဖိဃီဖိသ့ၣ်တဖၣ်တဒူၣ်ဘၣ်တဒူၣ် တဂၤလၢအလီၢ်န့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်အိၣ် တၢ်လီၤတူာ်လီၤကာ်သ့ၣ်တဖၣ်အိၣ် ဒီးခီဖျိလၢ တၢ်တၤကျိၣ်တၤစ့ဒီးတၢ်မူၤတၢ်ဘှီးသ့ၣ်တဖၣ်န့ၣ် လုၢ်ဘၢစ့ၢ်ကီးဟံၣ်ဖိဃီဖိသ့ၣ်တဖၣ်အိၣ်အဃိန့ၣ်လီၤ. ပဝဲသ့ၣ်တဂၤဘၣ်တဂၤ ပကကတဲာ်ကတီၤလီၤက့ၤ ပဟံၣ်ဖိဃီဖိကသ့အဂီၢ်န့ၣ် ကစၢ်ဧၢ ဝံသးစူၤမၤစၢၤပှၤဒီးဒုးကူၣ်သ့စ့ၢ်ကီး ပဝဲသ့ၣ်တဖၣ်တဂၤဘၣ်တဂၤန့ၣ်တက့ၢ်. လီၤဆီဒၣ်တၢ်ပတံၤသရၣ်ဒိၣ်လၢ မုၢ်တနံၤပှၤတီၤဆၢကတီၢ်အံၤန့ၣ် ကစၢ်ယွၤဟ့ၣ်ဒံးအီၤတၢ်ဂံၢ်တၢ်ဘါ ဒီးပထံၣ်လၢလဲၤက့ၤဖံးမၤဘၣ်ဒံးကစၢ်ယွၤတၢ်ဖံးတၢ်မၤအဃိ ပစံးဘျုးကစၢ်ယွၤဒိၣ်မး. ကစၢ်ယွၤကဆိၣ်ဂ့ၤဒံးပတံၤဒီးဟံၣ်ဖိဃီဖိသ့ၣ်တဖၣ် ကပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဒီးကမၤဘၣ်ဒံးကစၢ်တၢ်ဖံးတၢ်မၤဒိၣ်ထီၣ်အါထီၣ်အဂီၢ်န့ၣ် မၤစၢၤဒီးဆိၣ်ဂ့ၤဘၣ်န့ၣ်တက့ၢ်. လီၤဆီဒၣ်တၢ်ခရံာ်တၢ်အိၣ်ဖှိၣ်တဖုအံၤ ကစၢ်ဟ့ၣ်စ့ၢ်ကီးပဝဲသ့ၣ်တဖၣ်တၢ်ခွဲးတၢ်ယာ်တၢ်သဘျ့ ဒီးကစၢ်ပာ်လီၤန့ၢ်ပှၤ လၢပခိၣ်ပနၢ်သ့ၣ်တဖၣ်တဂၤလၢအလီၢ်ကျဲသနၢၣ်ဒၣ်ဝဲ အိၣ်စ့ၢ်ကီးဒီးတၢ်ဂံၢ်တၢ်ဘါ အိၣ်စ့ၢ်ကီးဒီးတၢ်သ့တၢ်လၢ် ဒ်သိးကစၢ်ယွၤဟ့ၣ်အီၤအဃိ ပစံးဘျုးကစၢ်ယွၤဒိၣ်မး, ဒီးကစၢ်ယွၤကဆိၣ်ဂ့ၤစ့ၢ်ကီးခိၣ်နၢ်တဂၤဘၣ်တဂၤလၢအလီၢ်ကျဲသနၢၣ်ဒၣ်ဝဲ ကစၢ်ယွၤကဒုးကူၣ်သ့ဒံးအီၤလၢကစၢ်တၢ်ဖံးတၢ်မၤအပူၤန့ၣ်တက့ၢ်. ဒီးစဲးဖီကဟၣ်လၢကစၢ်ဟ့ၣ်ပှၤလၢပကသူအီၤလၢကစၢ်အတၢ်ဖံးတၢ်မၤသ့ၣ်တဖၣ်အံၤအဂီၢ်စ့ၢ်ကီးန့ၣ် ပစံးဘျုးကစၢ်ယွၤဒိၣ်မး လၢတၢ်လၢလိၣ်ဒီးပခရံာ်တၢ်အိၣ်ဖှိၣ်အံၤ ကစၢ်ယွၤမၤလၢမၤပှဲၤအဃိန့ၣ်လီၤ. ဒီးကစၢ်ယွၤကဆိၣ်ဂ့ၤဒံးတၢ်လၢလိၣ်ဒီးပခရံာ်တၢ်အိၣ်ဖှိၣ်တမံၤဘၣ်တမံၤ ကစၢ်ယွၤမၤလၢပှဲၤတ့ၢ်လံဒီးကစၢ်ယွၤကမၤဒ်န့ၣ် မ့ၢ်စ့ၢ်ကီးပတၢ်ဃ့ကညးကစၢ်ယွၤန့ၣ်လီၤ. လီၤဆီဒၣ်တၢ် ပဝဲဒၣ်ခရံာ်ဖိ ဟံၣ်ဒူၣ်ဃၢထၢတဒူၣ်ဘၣ်တဒူၣ်မ့ၢ်ဂ့ၤ တဂၤဘၣ်တဂၤမ့ၢ်ဂ့ၤ ကစၢ်ခရံာ်ကမူလၢပပူၤ ဒီးပကကဲထီၣ်စ့ၢ်ကီးဒိဂ့ၤတဲာ်ဘၣ်လၢပှၤလၢပခိၣ်ပဃၢၤဒီးပှၤလၢတထံၣ်ဒီးတသ့ၣ်ညါဒံး ကစၢ်သ့ၣ်တဖၣ်အအိၣ်ကန့ၢ်ကသ့အဂီၢ်န့ၣ် ကစၢ်ပၢပှၤဒီးအိၣ်ဒီးပှၤန့ၣ်တက့ၢ်. ပတၢ်ဃ့ထီၣ်ကိးထီၣ်သ့ၣ်တဖၣ်အံၤ ကစၢ်သ့ၣ်ညါလီၤ. ကစၢ်ထံၣ်ခဲလၢာ်အဃိ ကစၢ်ကမၤစၢၤပှၤ ဒီးကစၢ်ကမၤလၢမၤပှဲၤန့ၢ်စ့ၢ်ကီးပှၤန့ၣ်တက့ၢ်. လီၤဆီဒၣ်တၢ် ပဒီပုၢ်ဝဲၢ်ကိးဒံနီၢ်ဂၤဒဲးလၢဟဲဘူၣ်ထီၣ်ဘါထီၣ်ကစၢ်ယွၤလၢသရိာ်စိမိၤပူၤမ့ၢ်ဂ့ၤ, လၢထံယံၤကီၢ်ဂၤလၢကလံၤကျါသ့ၣ်တဖၣ်မ့ၢ်ဂ့ၤ, လၢတၢ်လီၢ်တတီၤဘၣ်တတီၤမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤအီၤ, ကစၢ်ယွၤကပျဲဒံးကစၢ်သးစီဆှံပၢအီၤဒီးကမ့ၢ်ဒံးပှၤသ့ၣ်တဖၣ်လၢ ဟ့ၣ်လီၤအးလီၤဒံးအတၢ်အိၣ်မူ ခါဆူမဲာ်ညါလၢကစၢ်ယွၤစုပူၤနီၢ်နီၢ်ကန့ၢ်ကသ့ဒံးအဂီၢ်န့ၣ် ကစၢ်ယွၤဆိၣ်ဂ့ၤဒီးပၢပှၤန့ၣ်တက့ၢ်. တၢ်ဆၢကတီၢ်လၢအိၣ်လီၤတဲာ် တၢ်ရဲၣ်တၢ်ကျဲၤခဲလၢာ်စ့ၢ်ကီး ပအးလီၤလၢနစုပူၤန့ၣ်လီၤ. ကွၢ်ကပၤန့ၢ်ပတၢ်ဂံၢ်စၢ်ဒီးမၤစၢၤပှၤတက့ၢ်. လၢခရံာ်ကစၢ်မံၤပဃ့နၤ ဒီးပဒိးအးလီၤစ့ၢ်ကီးတၢ်ခဲလၢာ်ဆူနၤဒီးပစံးဘျုးက့ၤနၤန့ၣ်လီၤ ပၢ်ယွၤဧၢ, အၤမ့ၣ်. မ်ပကစၢ်ယ့ၣ်ၡူးခရံာ်ဘျုးဖှိၣ်လၢအမ့ၢ်တၢ်အုၣ်က့ၤခီၣ်က့ၤ, ပၢ်ကစၢ်အတၢ်အဲၣ်ဒိၣ်လၢအမ့ၢ်တၢ်အဲၣ်တခီတၢၤဒီးအိၣ်ဒီးတၢ်ပျၢ်တၢ်ကမၣ်, သးမုၢ်စီဆှံကစၢ်အတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီဘျုးထူးဖှိၣ်တီၤတၢ်ဆိၣ်ဂ့ၤဆိၣ်ဝါ ကလီၤဘၣ်လၢ်လၢ ကစၢ်အပှၤဂီၢ်မုၢ်လၢ တီၤလီၤကဒွံကလိာ်လၢသရိာ်တဖျၢၣ်အံၤအပူၤ, ဒီးဒူၣ်ဖိထၢဖိဖိလံၤသ့ၣ်တဖၣ်လၢ ဟဲတတုၤဘၣ်သ့ၣ်တဖၣ်လၢလီၢ်ဘူးလီၢ်ယံၤ, တၢ်အိၣ်ဖှိၣ်ဖိခဲလၢာ်အလိၤ ဒီးပဝဲသ့ၣ်တဖၣ်အလိၤ ခဲအံၤဒီးဆူညါအစိၤစိၤဃၣ်ဃၣ်တက့ၢ်. အၤမ့ၣ်. အၤမ့ၣ်.